ကဲ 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 ကဲ, ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤတဟါညါနီၤ ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးနီၤ ပကဟဲတဲပၠး တမူတကိးမုၢ်ဂၢ်ဖါတံၢ် ဖံဖံဖုဖုလၢနတဲတၢ်တဲလၢအသီတဖျၢၣ်ဒီးနီၤ. ဒီးတၢ်တဲဖျၢၣ်န့ၣ် ကိးဒၣ်မံၤလၢနတဲ ပှၤဒီမါဝၤခံဂၤနီၤ အိၣ်ဖျဲၣ်လီၤဖိလၢချံးဖိတဘ့ၣ် ဒီးအဖံသးပှၢ်နီၤ. ပှၤဒီမါဝၤခံဂၤနီၤ လၢအဖိအိၣ်လီၤလၢချံးဖိတဘ့ၣ်ဒီးအဖံသးပှၢ်နီၤ. ဒီးမ့ၢ်တၢ်တဲတဖျၢၣ်နီၤ အဂ့ၢ်အကျိၤဒီးကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ. တမူတကိးမုၢ်ဂၢ်ဖါတံၢ် ဖံဖံဖုဖုလၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ. ပဆိကမိၣ်ဒ်နီၤ ပတမၤယံာ်ယံာ် ပတမၤထီထီလၢၤဘၣ် ဒီးပကလဲၤညီလၢနတဲ ပှၤဒီမါဝၤခံဂၤလၢနီၤ အဖိအိၣ်ဖျဲၣ်လီၤလၢချံးဖိတဘ့ၣ်ဒီးအဖံသးပှၢ်အဂ့ၢ်အကျိၤလီၤနီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ သဝီဆံးဆံးဖိန့ၣ်အိၣ်ဝဲဒၣ်တဖျၢၣ်နီၤ. လၢသဝီတဖျၢၣ်န့ၣ်အပူၤဒုနီၤ အိၣ်ဒီးဝဲဒၣ်ဒီးပှၤဒီမါဝၤခံဂၤယဲနီၤ. ပှၤဒီမါဝၤခံဂၤန့ၣ် အိၣ်ဒီးဝဲဒၣ်ဒီးနတဲဒီး အဖံသးပှၢ်တဂၤယဲနီၤ. ပှၤတၢ်တဲဝဲဒၣ်လၢပှၤဒီမါဝၤခံဂၤန့ၣ် နထီၣ်ပှၢ်န့ၣ်နီၤ နညီတဘျုးနံၣ်တဘျုးလါလံ အဒံၣ်အဖိဒုတအိၣ်နတဲနီတဂၤဒံးဘၣ်နီၤ. နီၤ ဘၣ်တနံၤန့ၣ်နီၤ စံးဝဲဒၣ်အဖံန့ၣ် ပှၤဖံဧၢနီၤ တမ့ၢ်ဘၣ်အံၤ ဝဲဒၣ်နီၤ ပဒီမါဝၤခံဂၤအံၤဒီးတဲဝဲ ပထီၣ်ပှၢ်ဒု နညီတဘျုးနံၣ်တဘျုးလါလံတဲဝဲ ဒီးလၢပဒံၣ်ပဖိတအိၣ်နီတဂၤဘၣ်န့ၣ် မ့ၢ်အလိၣ်ယဲၢ်ကလဲၣ်နၤ. မ့မ့ၢ်လၢအဖံအီၤဒီးတၢ်တဲအီၤ ပှၤသ့ၣ်ညါယဲၢ်ဘၣ်ဒီးတဲဝဲ တၢ်လံၤမုၣ်တၢ်လံၤခွါဧၢနီၤ ကမ့ၢ်ဒၣ်လၢသုတၢ်ဟဲဝံသုတၢ်ဟဲကၠီၤကၢလီၤဒီးနီၤ ဒီးပှၤထီၣ်ပှၢ်တဘျီဃီဒီးပှၤနီၤ ပှၤကညီအိၣ်ဖဲဒူပူၤသဝီပူၤဒီးနီၤ ဒံၣ်အိၣ်ဖိအိၣ်လံဒီးဖိဖးဒိၣ်လံဒီး ဝဲဒၣ်ခံဂၤဒီး မ့ၢ်အလိၣ်ယဲၢ်သးကလဲၣ်နၤ. ပှၤဘၣ်တနံၤန့ၣ်နီၤ ဒ်သိးလၢအဖံအီၤဒီးနီၤ ကဟ့ၣ်ကူၣ်ဝဲဒၣ်ဒ်သိးလၢအဂုၤအဂၤနီၤ ဟ့ၣ်ကူၣ်ဝဲတသ့တဘၣ်ယဲၢ်ဘၣ်. အဖံတဲအီၤ အအံၤဒုတဲဝဲတၢ်လံၤမုၣ်ဧၢနီၤ မၤတဘၣ်ဘၣ်တဲဝဲ ဒီးတဲဝဲမ့တမံၤမ့တမံၤဒီးနီၤ ခဲမုၢ်ဆ့ၣ်ဒီးပှၤ နလဲၤစံးဝဲဒ်သိးလၢနီၤ ဒူပူၤသဝီပူၤနီၤ မ့မ့ၢ်လၢနီၤ ဒ်သိးလၢသရၣ်လၢအဒွးတၢ်ကါတၢ်န့ၣ် အဘၣ်မ့ၢ်အိၣ်ဒီးနီၤ နလဲၤစံးပၠးဒံး မ့ၢ်အိၣ်ဃီန့ၣ်နီၤ မ့ၢ်ဝဲဒွးန့ၢ်နၤကါန့ၢ်နၤ ဒီးမ့ၢ်လၢသုဒီမါဝၤခံဂၤန့ၣ်ဒီး မ့ၢ်အလိၣ်ယဲၢ်ကလဲၣ်ဒီးနီၤ ဝဲန့ၣ်နီၤ မ့ၢ်တဲပၠးဘၣ်သု ဒီးမ့မ့ၢ်ကန့ၣ်ဒုးဖံခဲမုၢ်ဆ့ၣ်ဘၣ်ဒီးနီၤ ဝဲဒၣ်ပဒီမါဝၤခံဂၤဒီး ဒီးပကလဲၤလီၤစံးညီလၢ ဒ်သိးလၢဒူပူၤသဝီပူၤဒံးတဲဝဲ ပှၤနီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ ဒီမါဝၤခံဂၤန့ၣ်ဒုး အီၣ်မ့ၤအီထံဒုးဝံၤလံ. အီၣ်မ့ၤအီထံဝံၤတထံၣ်ညါန့ၣ်ဒီး တဲဝဲဒၣ်ဖံန့ၣ် ဖံဧၢ, အအံၤဒုးတဲဝဲပှၤနီၤ မ့မ့ၢ်လၢပဒီမါဝၤခံဂၤဒုးနီၤ တဂီၤညါန့ၣ်ဒီး ပကလဲၤလီၤပၠးလၢဒူပူၤသဝီပူၤဒံး ဒီးပကလဲၤဃုလိာ်ညီ ဒ်သိးလၢသရၣ်နီၤ လၢအဒွးတၢ်ဘၣ်မ့ၢ်အိၣ်ဃီဒုးနီၤ ပကမၢဒွးန့ၢ်လိာ်ဒီးပတၢ်တဲဝဲ ဒီးနီၤ အဖံတဲအီၤတလိၣ်ဘၣ်နီၤ တၢ်တခါန့ၣ်လဲၤဃီနီၤ တၢ်လံၤမုၣ်တၢ်လံၤခွါဧၢ, ဖဲန့ၣ်ဆၢကတီၢ်ဒီး ဒီမါဝၤခံဂၤန့ၣ်ဒီး ပၠးထီၣ်လိာ်သးခံဒီးလဲၤဝဲန့ၣ်နီၤ, ဝဲလဲၤလဲၤဒီးလဲၤလီၤတုၤဝဲဒၣ်လၢ တဲဒူပူၤသဝီပူၤန့ၣ်နီၤ လဲၤစံးဝဲဒၣ်မုၢ်ဂၢ်ဖါတံၢ် အိၣ်ဒီးဖဲန့ၣ်ယဲနီၤ တမ့ၢ်ဘၣ် တဲဝဲမုၢ်ဂၢ်သ့ၣ်ဖါတံၢ်သၢနီၤ, ဒ်သိးလၢသုအိၣ်ဒူပူၤသဝီပူၤနီၤ မ့ၢ်သုနၢ်ဟူဘၣ်ယၤနီၤ သရၣ်လၢအဒွးတၢ် ဘၣ်ဃးလၢသရၣ်လၢအကါတၢ်န့ၣ် မ့ၢ်သုနၢ်ဟူဘၣ်တဘျီဘျီယၤတဲဝဲ ပှၤနီၤ မ့မ့ၢ်သရၣ်ဒွးတၢ်ကါတၢ် အိၣ်မတၤတဂၤမၢဖိဒိၣ်မုၣ်တဲဝဲ, မ့ၢ်အတၢ်အိၣ်လၢဒီးတၢ်အိၣ်လၢလီၢ်ဒီး ပှၤတဲလီၤတံၢ်သုသ့ဘၣ်နီၤ, ပှၤတဂၤဒုးနီၤ အါတက့ၢ်လၢအလဲၤဖံးလဲၤမၤအဃုာ်လၢအကျိာ်ဒုးနီၤ လဲၤဝဲမးမးယဲလီၤ. ဒီးတဘျီတခီၣ်တအိၣ်ယဲတဲဝဲ, ဒီးတဘျီတခီၣ်ဒီးတအိၣ်ယဲဘၣ်. အခိၣ်ဃိန့ၣ်နီၤ ဘၣ်အိၣ်ခိးကွၢ်ပၠးလၢခဲမဟါ, မ့ၢ်ဟးက့ၤအီၤန့ၣ်ဒီး ယကလဲၤဆှၢနၤတဲဝဲ. ပှၤလၢနတဲမုၢ်ဘၣ်လီၤဝဲန့ၣ်နီၤ လဲၤကွၢ်ကၠူၣ်ပၠးဒၣ်လံ လဲၤကွၢ်ကၠူၣ်ဝဲဒၣ်ဒီးနီၤ အတၢ်ဟးက့ၤတုၤဒီးဃဲဒၣ်နီၤ, ဘၣ်ပိာ်လီၤတဲဝဲ အအံၤဒုးတဲဝဲဖါတံၢ်ဧၢနီၤ, ပှၤတဲဝဲ ဘၣ်ဃးလၢတၢ်လံၤမုၣ်တၢ်လံၤခွါခံဂၤဒုးနီၤ ဟဲဟးလၢနအိၣ်ဒုး ဟဲအိၣ်ခိးနၤလၢမုၢ်ဂီၤလံတဲဝဲ, ယတဲအီၤလၢနတအိၣ်လၢဒၢး နတအိၣ်လၢလီၢ်ဘၣ် နလဲၤလၢဃုာ်လၢသံ, အခိၣ်ဃိန့ၣ်နီၤ အဝဲအိၣ်ခိးအိၣ်ခိးဝဲတုၤလၢမုၢ်ဘၣ်အံၤတဲဝဲ, ဒီးအဟဲလၢယအိၣ်ဒီးတၢ်လိၣ်တၢ်ထါအိၣ်မံၤမံၤဧါဒီးတဲဝဲ, အဘၣ်ဒီးအတၢ်လိၣ်တၢ်ထါဒုးကအိၣ်တမံၤ, အတၢ်လိၣ်အတၢ်ထါမ့ၢ်အိၣ်နီတမံၤဘၣ်ဒီးတဟဲဘၣ်ဘၣ်ဒီး ထံၣ်ညါန့ၣ် စံးဝဲဒီးတၢ်လံၤမုၣ်တၢ်လံၤခွါ, ဒီးနဟဲလၢဖုအိၣ်ဒီး သုတၢ်ဂ့ၢ်အိၣ်ညီမနုၤလဲၣ်နီၤတဲဝဲ, တမ့ၢ်ဒံးဘၣ်ဂၤဘၣ်ဖုတဲဝဲ, ဝဲဒၣ်ဒုးနီၤ ပဒီမါဝၤခံဂၤအံၤနီၤ ပထီၣ်ပှၢ်ဒုးနီၤ န့ၢ်ညီတဘျုးနံၣ်တဘျုးလါလံနီၤ ပသးလီဒံၣ်ပသးလီဖိယဲ, ပှၤကညီလၢတဘျီဃီထီၣ်ပှၢ်တဘျီဃီဒီးပှၤဒုးနီၤ အိၣ်ဒီးဒံၣ်အိၣ်ဒီးဖိထံၣ်ဘၣ်ဖိမဲာ်, ဒီးဝဲဒၣ်ခံဂၤဒီး မ့ၢ်အလိၣ်ယဲၢ်ကလဲၣ် မ့ၢ်ဒၣ်လၢပတၢ်ဟဲဝံပတၢ်ဟဲကၠီၤကၠါဂ့ၤဃီဧါ, ယတယာ်တဘၣ်ယဲၢ်ဘၣ်တဲဝဲ, ဒီးခိၣ်ဃိန့ၣ် ယကမၢပၠးလၢနဒွးန့ၢ်ယၤနကါန့ၢ်ပၠးယၤဒ်နၤ, အၢဒီးတဲဝဲ မ့ၢ်ညါန့ၣ်ဒုး အကဲဝဲဒၣ်ဖုကဒွးန့ၢ်နၤဒ်အံၤနီၤ, တထံၣ်ညါန့ၣ်နီၤ ဖုနီၤ တမၤယံာ်တမၤနီၢ်တၢ်လၢၤဘၣ်နီၤ, တမၤဃၢခိၣ်တမၤဃၢခံဘၣ်နီၤ, ဒ်သိးလၢအလံၤမုၣ်အလံၤခွါမၢအီၤအသိးဒုးနီၤ အဝဲမၤလီၤနီၤ. တထံၣ်ညါန့ၣ် အဝဲဒွးဝဲဒၣ်ဃဲ ဃဲဃဲနီၤ, တထံၣ်ညါဒွးခံဝီသၢဝီနီၤ, ပှၤဒ်သိးလၢတၢ်ဒွးဒုးစၢဖျါလံနီၤ. ပှၤတၢ်ဒွးစၢဖျါထီၣ်တထံၣ်ညါန့ၣ် အအံၤတၢ်လံၤမုၣ်တၢ်လံၤခွါဧၢနီၤ, ဖုဒုးကတဲပၠးနၤနီၤ, ဘၣ်ဃးလၢနီၤ သုဒီမိၢ်ဝၤခံဂၤဒုးနီၤ, သုဒံၣ်သုဖိဒုးကအိၣ်နီၤ, တၢ်မ့ၢ်ဒၣ်သုဒံၣ်သုဖိမ့ၢ်အိၣ်ဒုးနီၤ ဘၣ်သ့ၣ်သ့ၣ်ဒုးနီၤ အတကဲပှၤကူပှၤကညီဘၣ်ဒီး အတကဲပှၤကူပှၤကညီ အကဲဒီးမတၤဒုးလဲၣ်နၤဖုတဲဝဲ. ဘၣ်ဃးလၢနီၤ သုဒံၣ်သုဖိဒုးနီၤ ကကဲဝဲဒ်သိးလၢချံးဖိန့ၣ်တဘ့ၣ်လီၤတဲဝဲ. ချံးဖိတဘ့ၣ်သ့ၣ်ဒုးနီၤ သုတဘၣ်လိၣ်လၢသုမၤအၢမၤသီဘၣ်နီၤ, ဘၣ်ဃးလၢချံးဖိတဘ့ၣ်တဲဝဲ. တုၤလၢမုၢ်နံၤခံကတၢၢ်ခဲကီးန့ၣ်နီၤ ကထီဒိၣ်က့ၤသုသ့ၣ်သ့လီၤတဲဝဲ, သုမ့ၢ်တသံဘၣ်န့ၣ်မး တဲဝဲ သုခိၣ်မ့ၢ်တလီၤဘၢဆိဘၣ်န့ၣ်တဲဝဲ. နီၤ တထံၣ်ညါန့ၣ်အီၤဒီး တၢ်တဲပၠးဝံၤအီၤဒီး လိၣ်ဘၣ်တဲဝဲ, ကွၢ်လၢကအိၣ်လီၤတဲဝဲ, မၤတသ့မၤတဘၣ်ဘၣ်. တထံၣ်ညါဝဲစံးဘျုးစံးဖှိၣ်ဝဲဒ်သိးလၢ တဲဖုသးပှၢ်တၢ်န့ၣ်နီၤ, စံးဘျုးစံးဖှိၣ်ဝဲဒၣ်ဝံၤတဘျီညါဝဲန့ၣ် ဝဲဟးက့ၤဝဲဒၣ်န့ၣ်နီၤ. အဝဲဟးက့ၤဟးက့ၤဟးက့ၤတုၤဝဲဒၣ်လၢနတဲဖံသးပှၢ်အိၣ်န့ၣ်, ဟးက့ၤတုၤလၢအဖံသးပှၢ်အိၣ်န့ၣ်ဒီး ဖံသးပှၢ်စံးအီၤတဖုလီၤနီၤ, သုလဲၤဒၣ်ဒီး သုဟးက့ၤဒီးမုၢ်ခံလီၤထီၣ်မၤကယီကယီဖိ, ပှၤတဒံးဘၣ်ဂၤဘၣ်အံၤ ဖံတဲဝဲ, တၢ်အိၣ်ခိးပသ့ဒီးသရၣ်ဒ် တၢ်လဲၤဖံးလဲၤမၤတၢ်လၢအဃုာ်လၢအနၤဒီး ဟးက့ၤဒီးမုၢ်ဘၣ်ထီၣ်ညီကယီကယီဖိဒီး ပမၢကရီဒီးခါကန့ၣ်ဒုးဒွးန့ၢ်ပှၤဝံၤလံ ဒီးတၢ်ဒွးန့ၢ်နၤဒုး တၢ်တဲဒီးနၤယါလဲၣ်နၤတဲဝဲ. တၢ်တဲဒုး ဒ်သိးလၢအဂၤဒုးတအိၣ်နီတမံၤဘၣ်တဲဝဲ, တၢ်တဲပှၤလၢနီၤ သုဒံၣ်သုဖိဒုးကအိၣ်နီၤ, တၢ်မ့ၢ်တၢ်လၢအကဲဝဲကညီ တကဲဝဲကညီဘၣ်ခါဒုးနီၤ တဲလီၤတံၢ်ဝဲတသ့ယဲဘၣ်, ဘၣ်ခိးကွၢ်တုၤလၢမ့ၢ်အိၣ်ခဲကီးမးနီၤ. ပှၤတၢ်တဲဝဲဒ်သိးပှၤဒီမိၢ်ဝၤခံဂၤနီၤ ဟးက့ၤအိၣ်ဝဲဒၣ်လၢအဒၢးဒုးနီၤ ထီၣ်ဘးညါလၢတနွံဂၤခံနွံဂၤဒုးနီၤ ဒၢထီၣ်ဝဲဒၣ်လံနီၤ, အမါန့ၣ်နီၤ ဒၢထီၣ်ဝဲဒၣ်ဖဲန့ၣ်ဆၢကတီၢ်န့ၣ်နီၤ ပှၤအဝၤဒုးနီၤ အဲၣ်ဝဲအမါဒုးဒိၣ်မးနီၤ. တထံၣ်ညါန့ၣ် မၢဝဲဒၣ်အဖံသးပှၢ်န့ၣ် ကွၢ်ဆွဲန့ၢ်အမါလၢမူနီၤနီၤ, အိၣ်ဝဲဒၣ်တုၤလၢ တဲမုၢ်နံၤမုၢ်သီဘၣ်လၢအလါဘၣ်တဘျီညါန့ၣ်နီၤ, အဖိန့ၣ်ဒီးအတၢ်အိၣ်လီၤဝဲန့ၣ်, အဖိတၢ်အိၣ်လီၤန့ၣ်ဒီး အမိၢ်ဒီးတတူၢ်ဘၣ်ဝဲနီတမံၤဘၣ်, တတူၢ်ဘၣ်လၢဒ်သိးလၢဟုဖၢဆါကဘၣ်ကူးကဘၣ်ကီးဝဲလၢနးနးကျံၤကျံၤတအိၣ်ဘၣ်နီၤ. တၢ်ပှၤကူပှၤကညီဘၣ်တနီၤနီၤ မ့ၢ်အိၣ်ဖျဲၣ်အဖိနီၤ ဟုဖၢဆါနီၤ ဘၣ်ဂၤဒုးဟီၣ်ကိးပသူဒုးနီၤ, မ့မ့ၢ်အဝဲန့ၣ် တတူၢ်ဘၣ်ဝဲဒၣ်နီတမံၤဘၣ်နီၤ. အတၢ်အိၣ်လီၤဝဲန့ၣ်နီၤ တၢ်ကဲဝဲလၢချံးဖိန့ၣ်တဘ့ၣ်လီၤ. ပှၤနီၤ အမိၢ်ဒီးအပၢ်ဒုးကွၢ်လီၤဒုးတၢ်ဒုးမၤဒီးဒ်လဲၣ်နီၤ. ဆိကမိၣ်သးလၢနီၤ ပဒံၣ်ပဖိဒီးမ့ၢ်အိၣ်ဒီးကဲဝဲလၢပှၤကူပှၤကညီ, ကဲဒီးလၢချံးဖိတဘ့ၣ်ဒုး နကမၤအီၣ်ဒီးဒ်လဲၣ် နကမၢအီၣ်ဒီးဒ်လဲၣ်နီၤ. ပှၤတထံၣ်ညါန့ၣ် အဖံတဲအီၤ တဘၣ်တၢ်နီတမံၤဘၣ်, တုၤလၢကဲနသွံၣ်နထံလံဘၣ်န့ၣ်နီၤ သုတဘၣ်လိၣ်လၢသုမၤအၢမၤသီဘၣ်ဒီး ခါကန့ၣ်အီၤဒုးတဲဝဲအံးဆွဲကွၢ်ဆွဲအီၤ, ပၢ်ကဲက့ၤအီၤလၢသုဒံၣ်သုဖိန့ၣ်ဝံၤလီၤဒီး တထံၣ်ညါန့ၣ် ကွၢ်ဝဲနတဲချံးဖိဘ့ၣ်န့ၣ်နီၤ နတဲတနံၣ်တစဲးနီၤ တနံၣ်တစဲး တနံၣ်ဝဲန့ၣ် တၢ်ဒိၣ်ထီၣ်ညီဒီး ဖးဒိၣ်ထီၣ်ဖိယဲနီၤ ပှၤနံၣ်ယံာ်လါဝဲန့ၣ်နီၤ တၢ်န့ၣ်သးဝဲချံးဖိဖးဒိၣ်န့ၣ်တဘ့ၣ်ယဲနီၤ တထံၣ်ညါဝဲန့ၣ် ဒီမိၢ်ဝၤခံဂၤန့ၣ်နီၤ ဘၣ်တနံၤန့ၣ်နီၤ ပှၤတဲဝဲပိာ်ဖုပှၢ်ဧၢ တၢ်တနံၤညါဒုးနီၤ ပကဘၣ်လဲၤဖဲးဃုာ် ပကဘၣ်လဲၤဖဲးသံလီၤ တဲဝဲ ပကဘၣ်လဲၤကျီနီၣ် ပကဘၣ်လဲၤကျီမံၤလၢခုးလၢသံန့ၣ် ဒီးမ့ၢ်ဘၣ်လဲၤဒီးလဲၤယၤ တဲဝဲပိာ်ဖုပှၢ် တထံၣ်ညါန့ၣ်နီၤ ဝံၤဒီးဝဲဒၣ်ဒီးအချံးတဘ့ၣ်နီၤ ဒီးအဖိခွါတဘ့ၣ်န့ၣ်နီၤ တထံၣ်ညါဝဲလဲၤဝဲဒၣ်လၢဃုာ်လၢသံန့ၣ် တထံၣ်ညါန့ၣ်ဒုးလဲၤတုၤဝဲန့ၣ်ဒီး စးထီၣ်ကျီဝဲဒၣ်နီၣ်လံနီၤ ပှၢ်နီၤ ဝဲကျီနီၣ်န့ၣ်ဒ်သိးလၢ တဲတၢ်ဒီမိၢ်ဝၤခံဂၤန့ၣ် တူၢ်ဘၣ်ဝဲဒ်သိးလၢတၢ်တဘှံးညီသးဘၣ်အံၤနီၤ ကျီနီၣ်ဒုးချ့မးနီၤ ကျီနီၣ်ဒုးမုာ်မး တထံၣ်ညါန့ၣ် ပှၢ်ကးဝဲဒီးပှၤမုၣ်ပှၢ် လီၤဘဲအီၣ်မဲာ်လံ မၢတၢ်ဒုးတဲဝဲနကဲအီၣ်မဲာ်ဒီး အါလီၤဘဲဒံးဝဲလဲၣ် ပှၢ်ယဖံးတၢ်မၤတၢ်တဘျီညါဒုးနီၤ ယတူၢ်ဘၣ်လီၤဂာ်လၢအချံးထီၣ်လဲၣ်နီၤ ပှၤဖုပှၢ်ဧၢ တဲဝဲ ဒီး ပှၤလၢခံလၢညါန့ၣ် ပဖံးတၢ်မၤတၢ်နတချ့ယါနီတဘျီဒီး မ့ၢ်တထံၣ်ညါဒီး တဲဝဲပဖံးတၢ်ပမၤတၢ်ဒီးချ့ညီတဘၢဘၢညါတဲဝဲ ပှၢ်နီၤ အမိၢ်ဒုးတယာ်ဝဲဒၣ်ဘၣ်လံ ကဘၣ်မ့ၢ်လၢယဖိခွါလၢချံးသူချံးပူၤတဘ့ၣ်လီၤနီၤ တထံၣ်ညါန့ၣ် တုၤလၢမုၢ်ဘၣ်လါဘၣ်န့ၣ်နီၤ အဝဲဟးက့ၤဝဲဒၣ်န့ၣ် ဟးက့ၤဟးက့ၤဒီးတုၤဝဲဒၣ်လၢအဒၢးလၢအလီၢ်န့ၣ်နီၤ ဒ်သိးလၢနတဲ ချံးဖိတဘ့ၣ်န့ၣ်နီၤ အမိၢ်အပၢ်ခံဂၤန့ၣ်ဒုးနီၤ အိၣ်ဝဲဒၣ်ဖဲန့ၣ် နတဲတယံာ်တမီၢ်ဒုး ပှၤမ့ၢ်အတၢ်ဘၣ်ဒီးယဲမတၤဒုးအတၢ်ဆူးအတၢ်ဆါလဲၣ်နီၤ သ့ၣ်ညါဘၣ်နီၤ အမိၢ်ဒီးအပၢ်ခံဂၤန့ၣ်ဝဲန့ၣ်နီၤ တၢ်သံဝဲန့ၣ်နီၤ အတၢ်သံအီၤဒုးနီၤ မၤသ့မၤဘၣ်ဘၣ် တၢ်ဒုး အိၣ်တ့ၢ်က့ၤလၢဖံတဂၤဒုးနီၤ ပှၤသူၣ်က့သးပှၢ်တဖးဒိၣ်လံနီၤ လၢမိၢ်ဒီးပၢ်ခံဂၤဒီးသံ သဒၣ်ကွံာ်ယၤဒီးတၢ်ဒုးယကဘၣ်မၤက့ၤဒ်လဲၣ်နီၤ တထံၣ်ညါန့ၣ်နီၤ မၤသ့မၤဘၣ်နီတပူၤဘၣ် တုၤလၢအမိၢ်အပၢ်သံဝဲလီၢ်ခံဝဲန့ၣ် ချံးဖိတဘ့ၣ်ဝဲန့ၣ် အိၣ်က့ၤဝဲဒၣ်ဒီးနတဲဒီးအဖံဖးဒိၣ်န့ၣ် အိၣ်က့ၤဝဲဒၣ်ဒီးအဖံဖးဒိၣ်န့ၣ်ဒီး အဖံဖးဒိၣ်ဒီးမ့ၢ်ပှၤတဂၤလၢနတဲဖီအီၣ်မ့ၤဖီအီထံတကဲလၢၤယဘၣ် တထံၣ်ညါန့ၣ်ဒီး ပှၤတၢ် ဘၣ်တနံၤန့ၣ်နီၤ အဖံဖးဒိၣ်န့ၣ် လဲၤဟးဝဲဒ်သိးလၢနတဲဒူပူၤတဝီပူၤနီၤ တၢ်ပှၤသူၣ်က့ပှၤသးပှၢ်န့ၣ်နီၤ ဘၣ်ဂၤဒီးဟးဆူၣ်ယဲနီၤ ဟးဝဲန့ၣ်နီၤ တၢ်ဒီး ပှၤနီၤ တုၤလၢမုၢ်ဘၣ်လါဘၣ်န့ၣ် ဝဲဟးက့ၤဝဲန့ၣ် ဟးက့ၤလၢဒီးန့ၣ် မ့ၤဖိထံဖိနီၤ တၢ်တမံၤနီတမံၤ တၢ်တအိၣ်နီတမံၤ ပှၤနီၤ ဖံသးပှၢ်န့ၣ်တဲထီၣ်ဝဲဒၣ် တၢ်ဒီး ယအိၣ်ဒီးယလံၤဖိဒီးလၢညါခံဂၤဒီးကိးညါဒဲးနီၤ ယအီၣ်ဘၣ်မ့ၤ ယအီၣ်ဘၣ်ထံဒဲးနီၤ တုၤလၢအိၣ်တ့ၢ်က့ၤဒီးယလိၤဖိဒီးနီၤ ပှၤနီၤ တုၤလၢအမိၢ်ပၢ်သံသဒၣ်ကွံာ်အီၤတထံၣ်ညါန့ၣ် တၢ်ဝဲကဲလၢချံးဖိတဘ့ၣ်ယၤနီၤ ဖံးတၢ်မၤတၢ်တသ့ဘၣ်နီၤ ယတအီၣ်ဘၣ်မ့ၤ ယတအီၣ်ဘၣ်ထံဘၣ် ကစၢ်န့ၣ်ဘၣ်ဖီအီၣ်က့ၤဒၣ်ယၤန့ၣ်နီၤ ပှၤဖဲန့ၣ်ဆၢကတီၢ်ဒီးချံးဖိဘ့ၣ်န့ၣ်ဒီး ဝဲနၢ်ဟူချုးဒီးဒၣ်အံၤ တၢ်ဒုးဘၣ်ဃးလၢယဖံတဂၤဒုးဘၣ်ဒီး ယကဘၣ်မၤစၢၤအီၤတဲဝဲ ယတမ့ၢ်တမၤစၢၤအီၤဘၣ်ဒုးတသ့ဘၣ် ပှၤဒုးနီၤ ခဲကိးဒုး တအီၣ်ဘၣ်မ့ၤတအီၣ်ဘၣ်ထံဘၣ်နီၤ တထံၣ်ညါန့ၣ်ဝဲန့ၣ်နီၤ ဘၣ်တနံၤန့ၣ် အဖံအီၤဒုးနီၤ ဟးဝဲဒ်သိးလၢဒူပူၤတဝီပူၤနီၤ ဟးကသုဟးကသီနီၤ ဟးအိၣ်တကိးဝဲဒၣ်ဒ်သိးလၢအဖိဒိၣ်ကၢ်လံယဲနီၤ မ့မ့ၢ်လၢချံးတဘ့ၣ်အီၤန့ၣ် အိၣ်ဒၣ်လၢမုၢ်ဘူးလီၤကဘၣ်ထီၣ်ကယီကယီလံ တထံၣ်ညါန့ၣ်နီၤ ဝဲဖီန့ၢ်ဝဲဒၣ်အဖံဖးဒိၣ်န့ၣ် အမ့ၤဖိထံဖိန့ၣ်နီၤ ဖီန့ၢ်ဝဲဒၣ်အမ့ၤဖိထံဖိနီၤ တၢ်အီၣ်တၢ်အီဒုးနီၤ လၢလၢပှဲၤပှဲၤနီၤ ဘၣ်ဃးလၢထံဖိနိဖိနီၤ ဒ့ၣ်ထီၣ်ဝဲဒၣ်လၢနတဲကကနၤနၤနီၤ တထံၣ်ညါန့ၣ် ဒ့ၣ်ထီၣ်ဝဲဒၣ်ဝံၤလၢတဘျီညါန့ၣ်နီၤ ဟးက့ၤလံ မ့မ့ၢ်လၢအဖံသးပှၢ်န့ၣ်နီၤ ဟးက့ၤ ဟးက့ၤ ဟးက့ၤတုၤလၢဒီးန့ၣ်ကွၢ်ဒၣ် ဒီးလၢခူခိၣ်ဒီးတၢ်အီၣ်တၢ်အီအိၣ်မးထဲကသူဟီၣ်ဘီၣ်ဒီးတၢ်ဝံတၢ်ဆၢလဲၣ်လဲၣ် ဒီးထံဖိနိဖိဒီးပှဲၤမးလၢကၠီပျီနီၤ မ့ၤဖိထံဖိဒီးမံမးလၢကိၢ်ကိၢ်လၢၤလၢၤယါနီၤ သးတယာ်ဒၣ်ဘၣ်ဘၣ်လဲၣ်နီၤ ပှၢ်နီၤ တထံၣ်ညါန့ၣ်ဒုး ဒ်သိးလၢနတဲဖံသးပှၢ်နီၤ ကအီၣ်ဝဲဒီးအီၣ်ဝဲဒၣ်တဘူၣ် တၢ်ဒုးမ့ၢ်ပှၤဒူဖိပှၤတဝီဖိဟဲကူၣ်သံယၤဟီဧါ မ့ၢ်ကွၢ်တၢ်လၢယအိၣ်တ့ၢ်က့ၤတဂၤခိၣ်ဃိန့ၣ် ကွၢ်ယၤတမုာ်ဘၣ်ခိၣ်ဃိဒုး မ့ၢ်ဟဲကူၣ်သံယၤဒုးနီၤ ပှၤတၢ်ဒုးယအီၣ်တဘူၣ်ဒံးဘၣ်နီၤ တထံၣ်ညါန့ၣ်နီၤ ဝဲစံၣ်လီၤဒီးဝဲလဲၤလီၤဝဲဒၣ်လၢဒူပူၤတဝီပူၤန့ၣ် ဝဲလဲၤလီၤဝဲဒၣ်ဒ်သိးလၢနတဲဒူပူၤတဝီပူၤန့ၣ်နီၤ ဝဲလဲၤစးဝဲဒၣ်ဒူဖိတဝီဖိန့ၣ် ကဲဒူဖိတဝီဖိတဲဝဲ ပှၤတမ့ၢ်ဘၣ်အံၤနီၤ ယအဲၣ်ဒိးစးသုတၢ်တမံၤအဖိဒိၣ်ကၢ်လံၤသ့ၣ်တဲဝဲ ဒီးလၢယတအိၣ်ဘၣ်အလီၢ်ခံန့ၣ် မ့ၢ်သုလဲၤဖီန့ၢ်ယမံၤ ယတၢ်အီၣ်တၢ်အီတဂၤဂၤဟီဧါတဲဝဲ ဖံဧၢတဲဝဲ ပလဲၤဖီနၤချုးယၤလဲၣ် ပတၢ်ဖံးတၢ်မၤအိၣ်ဒီဒူၣ် ပဘၣ်လဲၤဖံး ပဘၣ်လဲၤမၤ ပဟးက့ၤလၢမုၢ်ဘၣ်လါဘၣ် ကမ့ၢ်ပကစၢ်မ့ၤဖိထံဖိမးဒီး ပဖီပိာ်ချုးလီၤဒီး အိၣ်လၢပကလဲၤဖီနၤဒီး ပလဲၤဖီနၤသ့ဝဲလဲၣ်နၤတဲဝဲ ဒီးတဲဝဲမ့ၢ်ယမရၤဖီန့ၢ်ယၤလီၤတဲဝဲ ဒီးပသ့ၣ်ညါဝဲလဲၣ်နၤဖံတဲဝဲ ပှၤတထံၣ်ညါန့ၣ် ဖံမုၣ်ကမဲဒီးဟးစးဝဲဒၣ်တလိၣ်လိၣ်ဒီးပှၤတဲအီၤတမ့ၢ်နီၤ တလိၣ်လိၣ်တမ့ၢ်နီၤ ပှၤတထံၣ်ညါဒီးစးဝဲဒၣ်ဘျဲးထီၣ်လံနီၤ တစးဘူးတစးတံၢ်လၢၤဘၣ် တထံၣ်ညါန့ၣ် ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢအဒၢးန့ၣ် ဟးက့ၤတုၤလၢအဒၢးနီၤ အီၣ်အီဝဲဒၣ်တဘူၣ်ဘၣ်နီၤ တထံၣ်ညါန့ၣ် ဝဲကျၢၤဝဲဒၣ်လၢကၠီပျီနီၤ ကျၢၤဝဲဒၣ်လူၤဝံၤဘၣ်ဃးလၢကသူဟီၣ်ဘီၣ်ထံဖိနိဖိနီၤ လူၤဝဲဒၣ်လၢနီၤ ပှၤနီၤ ဖဲန့ၣ်ဆၢကတီၢ်ဒီးကစၢ်ဒ့ထီၣ်က့ၤဝဲဒၣ်လၢသီနီၤ ဖီအီၣ်တ့ၤအီၣ်က့ၤဝဲဒၣ်လၢအသီခဲလၢာ်နီၤ ဖီအီၣ်တ့ၤအီၣ်မံဝဲဒီးဘၣ်အီၣ်က့ၤဝဲမိၢ်ကတိၤယၤနီၤ တထံၣ်ညါန့ၣ်နီၤ အီၣ်က့ၤမိၢ်ကတိၤဧါ နတဲမိၢ်ကထံဧါဒီး ဝဲကးလၢၤဘၣ်နီၤ ဝဲအီၣ်ဝဲဒၣ်ယၤန့ၣ်နီၤ ပှၤမ့မ့ၢ်လၢနတဲ အလံၤချံးဖိတဘ့ၣ်နီၤန့ၣ်နီၤ ပှၤနီၤ ကွၢ်ဃီၤဒၣ်ဖံသးလၢ ယဖံတဂၤဒီး ဘၣ်မနုၤလၢတနာ်ဝဲယၤဘၣ်လဲၣ်နီၤ ယဖီဒုးအီၣ်တ့ၤအီၣ်ဂၤတၢ်အီၣ်တၢ်အီဒီးနီၤ ဝံၣ်ဝံၣ်ဆၢဆၢတဘၢဘၢလံ အီၣ်ဝဲတဝံၣ်တဲဝဲ အီၣ်ဝဲတဘူၣ်ဒီး ဘၣ်ဆၣ်ဒီးနီၤ တဘၣ်တၢ်နီတမံၤဘၣ်နီၤ မ့မ့ၢ်လၢနတဲချံးဖိတဘ့ၣ်နီၤန့ၣ်နီၤ ဘၣ်တနံၤန့ၣ်နီၤ ပှၤနီၤ ဖံသးပှၢ်ဒီး ဝဲဟးဒီးလံနီၤ ဝဲဟးဒီးဝဲန့ၣ် ပှၤဝဲဟးက့ၤဒီးလၢမုၢ်ဘၣ်ဒီးန့ၣ်နီၤ ဝဲဟးက့ၤလၢမုၢ်ဘၣ်ဒီးဝဲန့ၣ်ဒီး အလံၤဖိနီၤ ဖီအီၣ်တ့ၤအီၣ်န့ၢ်အီၤဒီး မံဒီးလၢကကနးနးလၢပှဲၤလံနီၤ ပှၤတထံၣ်ညါဝဲဟးက့ၤကွၢ်ဒၣ်အ့ဟ့ဒီးမ့ၢ်ဝဲလဲၣ်တၢ်ဒီး ပှၤယဟးလၢညါဒီးယဟးက့ၤဒီးမ့ၤဖိထံဖိတမံၤဒီး ဒီးတၢ်တဘျီညါအံၤဒီးမ့ၢ်ဝဲလဲၣ်နီၤ မံအီၤကိးဘျီဒဲးနီၤ ဝဲတယာ်တၢ်ခိၣ်တၢ်ခံတဘၣ်ဘၣ်နီၤ ဝဲအီၣ်ဝဲဒၣ်တဘူၣ်ဘၣ်နီၤ ကစၢ်မၤက့ၤလၢသီ ဖီက့ၤလၢသီန့ၣ် လၢမုၢ်နၤခီန့ၣ်နီၤ ဝဲမံမီၢ်ဝဲဒၣ်န့ၣ်နီၤ ဝဲမံမီၢ်ဝဲဒၣ်ယလဲၣ်နီၤ ဝဲမံမီၢ်ဝဲဒၣ်န့ၣ် ပှၤနီၤ ဝဲမံမီၢ်ဒၣ်လၢအလံၤဖိန့ၣ်နီၤ လၢဝဲဟးအလီၢ်ခံန့ၣ်နီၤ အလံၤဖိန့ၣ်နီၤ ဖီအီၣ်တ့ၤအီၣ်ဂ့ၤအတၢ် ကသူဟီၣ်ဘီၣ်န့ၣ် တၢ်အီၣ်လၢနီၤ န့ၢ်ဂံၢ်န့ၢ်ဘါခဲလၢာ်လီၤနီၤ တထံၣ်ညါန့ၣ်နီၤ ဝဲမံမီၢ်ဝဲနီၢ်သးဒီး ဒီးဝဲဖုးဘၣ်ညီသး ဒီးမ့ၢ်ဝဲလဲၣ်နၤတၢ်အံၤဒီး ယလံၤဖိတဂၤဒီးနီၤ ကဲညီလၢချံးဖိတဘ့ၣ်ဒီး ကဖီအီၣ်ဂုာ်ညီယမ့ၤထံဒီး ဘၣ်ဃးလၢကသူဟီၣ်ဘီၣ်ဝံၣ်ဝံၣ်ဆၢဆၢယၤဒီး ပှၤတမ့ၢ်ဘၣ်အံၤနၤတဲဝဲ ပှၤတထံၣ်ညါန့ၣ်နီၤ ဝဲဂဲၤဆၢထၢၣ်ဝဲန့ၣ်ဒီး ဝဲတကးလံၤဖိယဲဘၣ်နီၤ တထံၣ်ညါဝဲဒီး ပှၤနီၤ အလံၤဖိဒီးနီၤ တတဲဆၢဘၣ်နီၤ ပှၤအံၤ တဲဝဲ တၢ်တနံၤညါဒီး ယကဟးပၠး မ့ၢ်ယလံၤဖိဒီးနီၤ ကဖီန့ၢ်ယတၢ်အီၣ်ဒံးဧါနီၤ, မ့ၢ်ဖီန့ၢ်ဒီး ယတလူဝံၤလၢၤဘၣ် ယကဟးက့ၤအီၣ်လၢဝံၣ်ဝံၣ်ဆၢဆၢလီၤနီၤ. ကွၢ်နီၤ, ဘၣ်တနံၤဝဲစံၣ်လီၤဒီးဝဲလဲၤလီၤဟးဒ်သိးလၢဒူပူၤတဝီပူၤလၢမုၢ်ဂၤဖါတံၢ်အိၣ်နီၤ လၢဖိဒိၣ်ကၢ်လံၤအိၣ်န့ၣ်နီၤ. ဝဲလဲၤလဲၤတုၤဒီးလၢမုၢ်ဘၣ်လါဘၣ်နီၤ, ဝဲဟးက့ၤဒီးလံနီၤ, ဝဲဟးက့ၤဝဲဒီး တၢ်လၢန့ၣ်အဒုးအလံၤဖိဒုးနီၤ ဖီအီၣ်ဂ့ၤအီၣ်မ့ၤဖိထံဖိဒုးမံလၢာ်လံနီၤ. တထံၣ်ညါန့ၣ်နီၤ အလံၤဖိဒုးနီၤ ဖီမံလၢာ်က့ၤ အိၣ်လၢချံးကိးပူၤန့ၣ် အိၣ်ဝဲဃိဒိၣ်နီၤ. ပှၢ်အဖံဟဲက့ၤကွၢ်ဒၣ်အ့ၣ် မံဒီးလၢကၠီၣ်လံဘၣ်ပိာ်ဝဲဒီး မ့ၢ်တထံၣ်ညါဒီးတလူဝံၤဘၣ် သ့ၣ်ညါလံ. ပှၤမၤတၢ်သ့ၣ်တဖၣ်ဒုးနီၤ တမ့ၢ်ပှၤဂုၤပှၤဂၤဘၣ် ကဘၣ်မ့ၢ်လၢယလံၤဖိလီၤနီၤ. တထံၣ်ညါန့ၣ် ပှၢ်တဲ အဖံသးပှၢ်န့ၣ် ခွဲးလီၤဝဲအီၣ်ဝဲ ပှၤအီၣ်ဝံၣ်တပှၢ်ဒီး တၢ်အီၣ်တၢ်အီယါဒီး တအီၣ်ဘၣ်နီတဘျီဒီး အ့ၣ်ဟ့နီၤ. တထံၣ်ညါန့ၣ် ဝဲအီၣ်ဝံၤလၢကးကးန့ၣ်နီၤ ဝဲအိၣ်ဃိဒိၣ်ဃဲနီၤ. မ့မ့ၢ်လၢအလံၤချံးဖိတဘ့ၣ်န့ၣ်ဟီန့ၣ်နီၤ ကွၢ်ဃီၤဒၣ်နီၤ ယဖံတထံၣ်ညါဒီး ဝဲအီၣ်ယတၢ်ဘူၣ်လံမၢ်နီၤ တၢ်ဒုးပှၢ်နီၤ ယၤဒုးနီၤ ယအိၣ်ဖဲဒုးနီၤ ယဒိၣ်တုၤယခိၣ်ပှဲၤလံနီၤ တထံၣ်ညါဒုးပှၢ် ယကဘၣ်ဆီဟံၣ်ဆီဃီလီၤနီၤ တၢ်ဒီးယအိၣ်တဂၤဒီး ယအိၣ်ဒီးယဖံခံဂၤဒီး ခဲကီးဒုးနီၤ ပှၤတအိၣ်အံးဆွဲကွၢ်ဆွဲယဖံဘၣ် တၢ်အံၤဒုး ယကဘၣ်မၢလၢယဖံဒုး လဲၤဃုန့ၢ်ယၤလၢမါတဂၤဒီးနီၤ တၢ်ဒ်သိးလၢဝဲတဟဲတဲအဖံ တၢ်ဒ်သိးလၢမဲာ်တကိးမဲာ်ဘၣ်နီၤ ဝဲဒုးမံမီၢ်ဒီးဝဲဒၣ်ဖံလၢမုၢ်နၤခီန့ၣ်နီၤ ဝဲဒုးမံမီၢ်ဝဲဒၣ်ဖံန့ၣ်နီၤ ဖံဧၢ အဒုးတဲဝဲပှၢ်နီၤ ခါကန့ၣ်ဒုးသးဒုးနီၤ သးဒိၣ်တုၤသးခိၣ်ပှဲၤလံနီၤ ကြၢးဘၣ်လၢနီၤ သးကဘၣ်ဆီဟံၣ် သးကဘၣ်ဆီဃီလံတဲဝဲ သးကဘၣ်အိၣ်ဒီးဖိ သးကဘၣ်အိၣ်ဒီးမါလံနီၤ မၤတဘၣ်ဘၣ်နီၤ စးထီၣ်ခဲမုၢ်ဆ့ၣ်ဒီးတဲဝဲ နလဲၤဃုန့ၢ်ပၠးဝဲယၤလၢယမါနီတဂၤမၢ်တဲဝဲ ပှၢ်နီၤ တထံၣ်ညါန့ၣ်ဒုးအဖံဒုးအတၢ်နီၣ်သးဖျိန့ၣ် အ့ဟ့ဒီး ယမံမီၢ်တၢ်တခါဒုးလၢလဲၣ်နၤနီၤ ဒီးလၢယလံၤဖိဒီး မၢဒီးလၢယလဲၤဃုန့ၢ်ဒီးလၢအမါဒုးနီၤ မ့ၢ်ပှၤကညီဖဲဒူပူၤတဝီပူၤဒုးနီၤ ပှၤအဲၣ်အီၤမ့ၢ်ကအိၣ်ယၤတၢ်ဒုးနီၤ ပှၢ်နီၤ တထံၣ်ညါန့ၣ် ဝဲနီၣ်သးဝဲန့ၣ်လၢမုၢ်ဝါန့ၣ်နီၤ ဝဲဖီအီၣ်တ့ၤအီၣ် တဲမ့ၤဖိထံဖိဒုးနီၤ မံလၢာ်လံနီၤ ကဝဲဒုးဖံသးပှၢ်န့ၣ် အီၣ်ဝဲတဂၤနီၤ အီၣ်ဝဲဒၣ်ဝံၤအီၤန့ၣ် တဲဝဲလံၤဖိန့ၣ် ကဲ အဒုးတဲဝဲတၢ်လံၤဖိနီၤ ဘၣ်ဃးလၢတၢ်တနံၤညါန့ၣ် တဲဝဲယကဘၣ်ဟးကသူၣ်ဟးကသီဒီးတဖျါဒီးလီၤ တဲဝဲနီၤ ဖဲန့ၣ်ဆၢကတီၢ်န့ၣ်ဒီး ဝဲစံၣ်လီၤဝဲဒၣ်ဒီးဝဲဟးဝဲဒၣ်နီၤ ဝဲလဲၤလီၤဝဲဒၣ်ဒ်သိးလၢ နတဲဒူပူၤတဝီပူၤန့ၣ်နီၤ ဝဲလဲၤလီၤဝဲဒၣ်ဒ်သိးလၢဒူပူၤတဝီပူၤန့ၣ်နီၤ ဝဲစံးဝဲဒၣ်ပှၤဒူဖိ ပှၤတဝီဖိန့ၣ်နီၤ တမ့ၢ်ဘၣ် တဲဝဲဖိဒိၣ်ကၢ်လံၤဧၢ တဲဝဲ ဒီးလၢနီၤ သုဖိမုၣ်သုဖိမၢၤန့ၣ် အိၣ်ဘၣ်တဂၤဂၤယၤဒီး ယလံၤဖိန့ၣ်အိၣ်တဂၤ တဲဝဲ ယလံၤဖိအိၣ်တဂၤန့ၣ်ဒီး မၢလၢယဟးဃုစးန့ၢ်အမါန့ၣ်နီၤ ဒီးဆိကမိၣ်သးယၤသ့ၣ်ဒုးနီၤ ယမၤတသ့ယမၤတဘၣ်ဘၣ် ဒ်သိးလၢအဝဲမၢယၤအသိးဒီးနီၤ ခါကန့ၣ်ဒီးယကဟးဃုန့ၢ်အီၤလီၤ တဲဝဲ ဘၣ်ဃးလၢယဖိမုၣ်ဒုးအိၣ်မၢ တဲဝဲ ဒီးလံၤဖိဖဲလဲၣ်နၤ တဲဝဲ ဒီးယလံၤဖိဒုးအိၣ်လၢဟံၣ်န့ၣ် တၢ်ယလံၤဖိဒုးနီၤ ဟးတသ့လဲၤတသ့ဘၣ် တဲဝဲ တၢ်လၢယလံၤဖိဒုးနီၤ ဝဲအိၣ်ဃးလၢချံးဘ့ၣ်နၤကိးပူၤဘၣ်မးလီၤ တဲဝဲ အကဲဝဲဒၣ်ချံးဖိတဘ့ၣ်လီၤ တဲဝဲ အါ နမၤပ့ၢ်ဝဲလဲၣ်နၤဖံ နတၢ်န့ၣ်ဒုး နမၤလၢချံးဖိဒုးနီၤ မ့ၢ်အဲၣ်ဒိးပဖိမုၣ်ဒုးနီၤ ပကမၢအီၣ်ဒ်လဲၣ် တဲဝဲ နတၢ်န့ၣ် ပှၤတထံၣ်ညါန့ၣ် ပှၤတဲအီၤန့ၣ် ပှၤတမၤဘၣ်နီၤ ဝဲန့ၣ် ဝဲနီၤ ဝဲဆးလီၤသးတဘၣ်လီၤနီၤ ဝဲစဲးလဲၤဒီးဝဲဒၣ်လၢနတဲလၢပှၤတဝီလၢဃါဃၢၤတဖျၢၣ်ဒီးနီၤ ဝဲလဲၤတုၤဒီးဝဲဒၣ်လၢပှၤတဝီလၢဃါဃၢၤတဖျၢၣ်ဒီးဝဲန့ၣ်နီၤ ဝဲလဲၤစးဝဲဒၣ်ဒ်သိးလၢပှၤဖိမုၣ်အိၣ်သ့ၣ်တဖၣ်န့ၣ်နီၤ ဝဲစးဝဲဒၣ်ဒ်သိးလၢပှၤဖိမုၣ်အိၣ်သ့ၣ်တဖၣ်န့ၣ်နီၤ ပှၤတဲအီၤ ဒီးဖဲလဲၣ်နၤဖံ ဒီးနကဟဲစးန့ၢ်နလံၤခွါလၢ အမါန့ၣ် တဲဝဲလၢအကစၢ်မၤတဟဲပၠးနခံယၤဧၢ, ကစၢ်ဒုးနီၤ ဟဲပၠးယခံတသ့ဘၣ် တဲဝဲ, ဘၣ်ဃးလၢနီၤ ယလံၤဖိန့ၣ်ဒုး တဲဝဲ အိၣ်လၢတဲဝဲချံးအကိပူၤန့ၣ်လီၤ တဲဝဲ, အခိၣ်ဃိန့ၣ်ဒီး ဝဲဟးဒီးဝဲဟးတသ့ဘၣ် ပှၤန့ၣ် ဝဲအိၣ်ဖဲန့ၣ်လီၤ တဲဝဲ, ပှၤတထံၣ်ညါဝဲန့ၣ် ပှၤတဲအီၤ မ့မ့ၢ်ကၢ်န့ၣ်ဒုး တဲဝဲပတမၤဘၣ် တဲဝဲ ဆိကမိၣ်သးလၢကဲပှၤကူ ကဲပှၤကူကဲပှၤကညီဒီး မ့ၢ်ကဲလၢချံးဖိယါန့ၣ်ဒီး ပတမၤနၢ်ဘၣ် တဲဝဲ, ခဲကီးပမၢအီၣ်ပအကိးအီၣ်တသ့ဘၣ်နီၤ ဟးစးဝဲန့ၣ်တဲပှၤတဝီတဖျၢၣ်တဖျၢၣ်နီၤ တဖျၢၣ်ဝံၤတဖျၢၣ်နီၤ ပှၤတအၢၣ်လီၤပှၤတအီလီၤနီတဖျၢၣ်ဘၣ် တၢ်ဒုးမၤဒီးဒ်လဲၣ်နီၤ, ပှၤတထံၣ်ညါန့ၣ် တၢ်ဒုးမုၢ်ဘၣ်လၢ်ဘၣ်လံဒီးကဘၣ်က့ၤဒီးလီၤနီၤ, ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲလၢအလံၤအိၣ်န့ၣ်နီၤ, ပှၤဟးက့ၤတုၤနီၤ မဲာ်တမုာ်နါတမုာ် တၢ်ဒုးဘၣ်မၤဒီးဒ်လဲၣ်နၤတၢ်အံၤ, ခဲမုၢ်ဆ့ၣ်ဒုးနီၤ မ့ၢ်ယကဘၣ်လဲၤဒွးန့ၢ်အီၤလၢဝံၤလၢမီၢ်ဒံးဧါဒီးနီၤ ပှၤဒုး ယကဘၣ်ဒွးဆိန့ၢ်အီၤမ့ၢ်ဝံၤမး ယကဘၣ်လဲၤဃု, မ့ၢ်မၤယါဒီးပှၤနီၤ လဲၤဃုမုၢ်သူဘံၣ်မဲာ်တဲာ်နၢ်ယါဒီး ပှၤဒီးဝဲဟးဃုန့ၢ်အီၤတဘၣ်ထီၣ်ထီၣ်ဘၣ်တဲဝဲ, ဒီးခဲမုၢ်ဆ့ၣ်မးယကလဲၤဒွးအီၤလၢသရၣ်ဒ်တဲဝဲ, ပှၤမုၢ်ဆ့ၣ်ထီၣ်ဒီးတဂီၤန့ၣ် ဖံမုၣ်ကမဲဒုးနီၤ ပှၤသူၣ်ဖှံသးဖှံယဲၢ်နီၤ သးပှၢ်သ့ၣ်ဒုးလၢဖှံညီလီၤနီၤ, တထံၣ်ညါန့ၣ်နီၤ ဝဲလဲၤလီၤဝဲဒၣ်လၢနတဲလၢ သရၣ်ဒွးတၢ်ဘၣ်လၢညါတၢ်လၢ အလံၤဖိလဲၤဝဲဒၣ်လၢအအိၣ်န့ၣ်နီၤ တထံၣ်ညါန့ၣ်နီၤ အဝဲလဲၤလီၤဝဲဒၣ်န့ၣ် အဝဲလဲၤလဲၤတုၤဝဲန့ၣ်နီၤ တမ့ၢ်ဘၣ် တဲဝဲ အအံၤ တဲဝဲသရၣ်ဧၢနီၤ ယဟဲလၢနအိၣ်ဒီးနီၤ ပှၤယတၢ်လိၣ်တၢ်ထါဒုးအိၣ်ညီတမံၤဧါ တဲဝဲ ဒီးနတၢ်လိၣ်တၢ်ထါအိၣ်ညီမနုၤလဲၣ်နၤ တဒံးဘၣ်ဂၤဘၣ်အံၤနီၤ ယတၢ်လိၣ်တၢ်ထါန့ၣ်ဒုး ဘၣ်ဃးလၢယလံၤဖိလၢညါန့ၣ် အကဲလၢချံးတဘ့ၣ်န့ၣ်မး တဲဝဲ ခါကန့ၣ်ဒီးတဲဝဲ ပှၤအဒိၣ်တုာ်ခိၣ်ပှဲၤလံနီၤ လီၢ်ကီန့ၣ်ညီလၢအဖိလၢအမါန့ၣ်ဒုး မ့ၢ်အဖိအမါန့ၣ် အိၣ်ကန့ၢ်ဒံးယၤ ဒီးဆိကမိၣ်သးယကမၢဝဲနဒွးန့ၢ်ယၤထံၣ်ဧါ တဲဝဲ ဒီးဖဲမဟါဒုးယဟးကးဒ်သိးလၢသဝီပူၤဒုး ဘၣ်ဃးလၢပှၤသဝီအိၣ်ဖဲန့ၣ်ဒုး ယဟးကးဝံၤလၢာ်လံနီၤ ပှၤတအၢၣ်လီၤပှၤတတူၢ်လိာ်နီတဂၤဘၣ် ခိၣ်ဃိန့ၣ်နီၤ ယဟးကးတမုာ်လၢၤဘၣ် တဲဝဲ ဒီးယသးပှၢ်တယံာ်နီၤ ယဟးတကဲဒိၣ်ဒိၣ်လၢၤဘၣ် တဲဝဲ ဒီးဆိကမိၣ်သးလၢယကဟဲဒွးဆိဝဲထံၣ် တဲဝဲ ဒီးတဲဝဲ မ့မ့ၢ်ကန့ၣ်နဂ့ၤလံနီၤ သးကဒွးန့ၢ်ထံၣ် တဲဝဲ ထံၣ်ညါန့ၣ်နီၤ ဒ်သိးလၢနတဲသရၣ်န့ၣ်နီၤ တမၤယံာ်တမၤနီၢ်သးလၢၤဘၣ်နီၤ သရၣ်ဒုးအီၤဒုးစးထီၣ်ဒွးန့ၢ်ဝဲန့ၣ် ပှၢ်နတဲသရၣ်န့ၣ် ဒွးတဒွးနီၤ ဒွးတဒွး ပှၢ်ဝဲဒွးဒွးဒုး ခံဝီသၢဝီဒုးနီၤ တၢ်ဆၢဒုးထီၣ်ဒီးလံနီၤ တၢ်ဆၢထီၣ်န့ၣ်နီၤ တၢ်တဲဘၣ်အီၤဖံဧၢ ဘၣ်ဃးလၢနလံၤခွါတဂၤဒုးနီၤ နကးန့ၢ်အမါဖဲဒူပူၤသဝီပူၤနီၤ ဘၣ်ဃးလၢပှၤသဝီတဖျၢၣ်ဘၣ်တဖျၢၣ်နီၤ ပှၤတအဲၣ်ဒၣ်နီတဂၤဘၣ်နီၤ အါတက့ၢ်လၢပှၤကဒုၣ်ဒွဲၣ်ပှၤကတဲဆါနၤလီၤ ခါကန့ၣ်ဒုးတဲဝဲ နကဘၣ်လဲၤဒ်သိးလၢကစီၤပၤအခူအဝ့ၢ်န့ၣ်အိၣ်တဖျၢၣ်တဲဝဲ ကစီၤပၤအခူအဝ့ၢ်တဖျၢၣ်န့ၣ်ဒုးနီၤ ပှၤလဲၤတတုၤပှၤကဲတတုၤဘၣ်နီၤ တၢ်လၢကစီၤပၤအဝ့ၢ်ဖျၢၣ်န့ၣ် တ့ထီၣ်ဝဲဒၣ်လၢ နတဲလံၤခိၣ်န့ၣ်နီၤ နကဘၣ်လဲၤတၢ်ဒုးနီၤ တဘျုးနံၤတဘျုးသီကျဲညါနီၤ နလဲၤမ့ၢ်တုၤအီၤန့ၣ်နီၤ နကဘၣ်လဲၤကးလၢစီၤပၤန့ၣ် စီၤပၤန့ၣ်နီၤ အိၣ်ဒီးအဖိမုၣ်ဖိန့ၣ် အိၣ်ဒီးတဂၤယဲနီၤ အဖိမုၣ်ဖိတဂၤန့ၣ်နီၤ တဟးထီၣ်ကြီလၢနတဲလၢတၢ်ချၢဘၣ် အိၣ်ဒၣ်လၢနူၢ်ပူၤန့ၣ်နီၤ အပၢ်တပံးတ့ၢ်ဃာ်ခံမးမးလီၤနီၤ တၢ်မ့ၢ်တၢ်ဒုးနမ့ၢ်လဲၤဒုးနီၤ ပှၤနကဘၣ်လဲၤမံတ့ၢ်လၢကျဲဒုး ဘၣ်တဘျုးနံၤဘၣ်တဘျုးသီညါ ဘၣ်ဆၣ်ဒုးနီၤ ဘၣ်လိၣ်သးဆ့ဘၣ်တဲဝဲ နမ့ၢ်ဘၣ်မံတ့ၢ်န့ၣ်နီၤ နလံၤဖိလၢအကဲချံးဖိတဘ့ၣ်န့ၣ်နီၤ ဝဲကမၤစၢၤနၤလီၤနီၤ နဘၣ်လိၣ်ကိၢ် နဘၣ်လိၣ်သူၣ် နဘၣ်လိၣ်ကိၢ် နဘၣ်လိၣ်သူၣ်ဂီၤသးဂီၤဘၣ်တဲဝဲ လဲၤအီၤတဲဝဲ တဘၣ်တၢ်နီတမံၤဘၣ် ပှၤတထံၣ်ညါန့ၣ်အီၤဒုး ဖံသးပှၢ်န့ၣ်မၤတဘၣ်ဘၣ်နီၤ ဒ်သိးလၢသရၣ်ဒွးန့ၢ်အီၤန့ၣ် ခဲမုၢ်ဆ့ၣ်မးဒီး တဲဝဲ ယမ့ၢ်ဘၣ်လဲၤဒီး ယကလဲၤဃုန့ၢ်အီၤဒ်အံၤနီၤ တထံၣ်ညါဝဲန့ၣ်နီၤ ဝဲစံးဘျုးစံးဖှိၣ်ဝဲဘၣ်ဃးလၢနတဲသရၣ်န့ၣ်နီၤ စံးဘျုးစံးဖှိၣ်ဝဲဒၣ်ဝံၤတဘျီညါန့ၣ်နီၤ ဝဲန့ၣ်ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢအဒၢးန့ၣ်နီၤ ဟးက့ၤတုၤဝဲဒၣ်လၢအဒၢးတထံၣ်ညါန့ၣ်နီၤ ပှၤကစၢ်ဒုးနီၤ တၢ်ဒုးမၤတဘၣ်ဘၣ် လံၤဖိဒုးအိၣ်တဂၤလီၤနီၤ မ့ၢ်အဲၣ်လံဝဲန့ၣ် ကဘၣ်ကွၢ်ဆၢတုၤလီၤတီၤလီၤလီၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ အဝဲဟးထီၣ်ဝဲဒၣ်ဒီးအဝဲလဲၤဒီးဝဲဒၣ်န့ၣ် အဝဲလဲၤလဲၤတထံၣ်ညါန့ၣ်နီၤ တလၢဝံၤနတဲပှၤဒူပှၤတဝီဒုးလၢာ်လံနီၤ တထံၣ်ညါန့ၣ် ခီလီၤလၢနတဲပှၢ်မုၢ်သီထိပူၤလံ တုၤလၢခီလီၤလၢပှၢ်မုၢ်သီထိပူၤတထံၣ်ညါန့ၣ်နီၤ မုၢ်ဟါန့ၣ် မုၢ်ဟါတဘျီညါန့ၣ်နီၤ ဒ်သိးလၢနတဲအလံၤဖိလၢနတဲ အကဲချံးတဂၤန့ၣ်နီၤ ထံၣ်ဝဲဒၣ်ဒုးကွၢ်ဒၣ်ဖျါခဲလၢာ်လီၤ တၢ်ဒုး မုၢ်ဟါလၢဟါလံနီၤ ယဖံဒုးနီၤ ကမံတ့ၢ်ဖဲအံၤလီၤနီၤ တထံၣ်ညါန့ၣ်နီၤ အဝဲဘၣ်ဃးလၢပှၢ်တဘ့ၣ်န့ၣ်အပူၤနီၤ အဝဲမၤကဲထီၣ်န့ၢ်ဝဲလၢနတဲဒဲဖိတဖျၢၣ်နီၤ ဘၣ်ဃးလၢဒဲဖိတဖျၢၣ်န့ၣ်အပူၤဒုးနီၤ တၢ်အီၣ်တၢ်အီဒုးနတဲအိၣ်ညီလၢ လၢပှဲၤယံလီၤ တထံၣ်ညါန့ၣ်န့ၣ် ဖံမုၣ် ဒ်သိးလၢဖံသးပှၢ်န့ၣ်ကွၢ်ဃီဒၣ်အ့ဒီး တၢ်လီၢ်လၢပှၢ်ခိၣ်လၢပှၢ်ပူၤ လၢပှၢ်မုၢ်သီထိပူၤဒီးတၢ်ဒုး အိၣ်ဒီးလၢဒဲဖိတဖျၢၣ်ဒ်လဲၣ်နၤနီၤ တထံၣ်ညါန့ၣ် ဝဲလဲၤထီၣ်ဒၣ်လၢအပူၤဒီး အ့ဟ့ လၢအပူၤဒီးအိၣ်မးဒီးတၢ်အီၣ်တၢ်အီဒီးဒီဒူၣ်ဒီထၢညါနီၤ ပှၤတထံၣ်ညါန့ၣ် ဝဲနီၣ်ဘၣ်ဝဲဒၣ်လၢနတဲသရၣ်တဲအီၤန့ၣ်နီၤ နမ့ၢ်လဲၤဒ်သိးလၢနီၤ ပှၢ်ဖးဒိၣ်ပူၤမ့ၢ်ဂ့ၤနီၤ နဘၣ်လိၣ်ပျံၤတၢ် နဘၣ်လိၣ်ဖုးတၢ်ဘၣ်နီၤ နမ့ၢ်ဘၣ်မံတ့ၢ်ဒီး နလံၤဖိန့ၣ် မၤစၢၤနၤသ့လီၤ ဝဲနီၣ်ဘၣ်ဝဲဒၣ်ဖဲန့ၣ်ဆၢကတီၢ်န့ၣ် ဝဲအီၣ်ဝဲမ့ၤ ဝဲအီၣ်ဝဲထံန့ၣ်နီၤ ဝဲအီၣ်ဝဲမ့ၤ ဝဲအီၣ်ဝဲထံဝံၤတဘျီညါန့ၣ်နီၤ ပှၤတထံၣ်ညါန့ၣ်ဒုး ဝဲစဲးလဲၤ ဝဲမံဝဲဒၣ်န့ၣ်နီၤ ဝဲမံမံမံလၢနတဲမုၢ်ဝါထီၣ်ဒီးတဂီၤန့ၣ်နီၤ မုၢ်ဝါထီၣ်ဒီးတဂီၤန့ၣ်နီၤ ဝဲဟးထီၣ်ဝဲဒၣ်ဒီးဝဲလဲၤဝဲဒၣ်န့ၣ် ဝဲလဲၤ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 တၢ်ဒုးပှၢ်နီၤ မုၢ်ဘၣ်ဒီးန့ၢ်အီၤလၢကျဲ ဝဲမံတ့ၢ်ဝဲဒၣ်န့ၣ် ဝဲဘၣ်လဲၤမံတ့ၢ်လၢကျဲနီၤ ခံသီကျဲအသၢသီကျဲအယဲနီၤ တုၤလၢအလီၢ်ခံကတၢၢ်တနံၤနီၤ ဝဲလဲၤဒၣ်ဒုးတုၤလံနီၤ ဝဲလဲၤဝဲဒၣ်တုၤသ့ၣ်နီၤ ပဝဲကွၢ်ကၠိဒီးဒၣ်လၢလ့တဖျၢၣ်န့ၣ်နီၤ အပှၤအံၤနီၤ လ့တဖျၢၣ်န့ၣ်ဒုးနီၤ နတဲတသ့နတဲတဘၣ်လၢၤဘၣ်နီၤ လ့တဖျၢၣ်န့ၣ်ဒုးနီၤ လၢအခိၣ်ဒုးနီၤ စီၤပၤအခူအဝ့ၢ်န့ၣ် အိၣ်ညီပှၢ်နီၤ ဖျါဂ့ၤမးနီၤ လီၤဘီလီၤမုၢ်ကပြုၢ်ကပြီၤယါနီၤ ပှၤတၢ်မ့ၢ်တၢ်ဒုးဖံသးပှၢ်ဒုးမ့ၢ်လဲၤဒုးဘၣ်ထီၣ်ဝဲဒၣ်ဒုး ဘၣ်ကုာ်ထီၣ်ဂ့ၤဒုး ဘၣ်ဝဲလၢပှၢ်တဃဲးယံလီၤနီၤ တထံၣ်ညါန့ၣ် မၤသ့မၤတဘၣ်ဘၣ်တၢ်ဒုး လၢယလံၤဖိတဂၤအဃိန့ၣ်နီၤ ယမ့ၢ်ဘၣ်ဟ့ၣ်လီၤသးဒုး ယကဟ့ၣ်လီၤသးလီၤ တထံၣ်ညါန့ၣ်နီၤ ဝဲစးထီၣ်ထီၣ်ဝဲလ့တဖျၢၣ်န့ၣ်နီၤ ထီၣ်တထီၣ် ထီၣ်တထီၣ်နီၤ ပှၢ်နီၤ, ထီၣ်တုၤဖးဖီချၢဒီးမုၢ်ဟါန့ၣ်ဒီးနီၤ, တၢ်ဒုးခဲမုၢ်ဆ့ၣ်ဒီးမးနီၤ ယကဘၣ်လဲၤထီၣ်ဒီးနီၤ, တုၤလၢမုၢ်ဆ့ၣ်ဒီးတဂီၤန့ၣ် ဝဲစဲးထီၣ်ဒီးဝဲဒၣ်န့ၣ်နီၤ, ဝဲထီၣ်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 ဖဲန့ၣ်န့ၣ် ခံသီသၢသီန့ၣ်နီၤ, လဲၤထီၣ်တုၤဝဲဒၣ်လၢတလ့ခိၣ်လၢကစီၤပၤအိၣ်န့ၣ်နီၤ, လဲၤထီၣ်တုၤဝဲဒၣ်တထံၣ်ညါန့ၣ်နီၤ မၤသ့မၤဘၣ်နီၤ, ကွၢ်လီၤဝဲဒၣ်ဒ်န့ၣ် အၢနီၤ လၢလ့ဖျၢၣ်ကွၢ်နီၤ, မ့ၢ်ထိၣ်ကိးယူၤဧါနီၤ ထိၣ်ဖိလံၣ်ဖိယူၤဝ့ၢ်ဝါဘိနီၤ ဝဲဒ်န့ၣ် မၤသ့မၤဘၣ်လၢၤဘၣ်နီၤ, ပှၤတထံၣ်ညါန့ၣ် ကစီၤပၤပျဲၢ်န့ၣ်နီၤ တၢ်ထံၣ်ထီၣ်အီၤန့ၣ်နီၤ, တၢ်ထံၣ်ထီၣ်န့ၣ် တဲဖံသးပှၢ်န့ၣ် ဒီးဖံဧၢ တဲဝဲ, နအိၣ်နဟဲဖဲလဲၣ် တဲဝဲ, ဘၣ်ဃးလၢနီၤ ပအိၣ်လၢပခူပဝ့ၢ်နီၤ ကစၢ်စီၤပၤခူအဝ့ၢ်တၢ်လီၢ်တၢ်ကျဲဖဲဒ်နီၤ, လၢခံလၢညါဒီး ပှၤကူပှၤကညီဟဲမးတတုၤနီတဂၤဒီး, ဒီးလၢနဲဒၣ်တဂၤဒီး နအိၣ်နဟဲဖျိးဒီး ယကွၢ်ဘၣ်ယၤလၢနသးပှၢ်တဃဲး နခိၣ်ဝါလဲၣ်လံဒီး နဟဲတုၤဒံးကလဲၣ်နၤ တဲဝဲဒၣ်အံၤ, အၢနီၤ တဒံးဘၣ်ဂၤဘၣ် အဒုးတဲဝဲ ပှၤတဲဝဲ တဲဝဲဖိဒိၣ်နီၤ, တၢ်ယဟဲဒၣ်ဒ်နီၤ ယဟဲတၢ်ဒုးထီၣ်ဘးလၢဒီဒီနွံကျဲလံနီၤ, ခါကန့ၣ်ဒီးတဲဝဲပှၢ်နီၤ, ယလံၤဖိန့ၣ်အိၣ်တဂၤနီၤ မ့ၢ်ယဟဲဃုကးန့ၢ်အဖိအမါဒီးနီၤ, ဖဲဒူပူၤတဝီပူၤ ဖဲပှၤတဝီတဖျၢၣ်ဘၣ်တဖျၢၣ်န့ၣ်နီၤ, ယကးဒုးကးဝံၤလၢာ်လံတဲဝဲ, ပှၤဒူဖိပှၤတဝီဖိသ့ၣ်တဖၣ်န့ၣ် တအဲၣ်အီၤနီတဂၤဘၣ် ဒီးခိၣ်ဃိန့ၣ်ဒီး ယလဲၤဒွးဒ်သိးလၢဝံလၢမီၢ်ဒီး တဲယၤလၢနကဘၣ်ဟဲကးဒ်သိးလၢကစၢ်စီၤပၤန့ၣ်တဲဝဲ, ဒီးခါကန့ၣ်ဒီးယဟဲဝဲန့ၣ်တဲဝဲ, ဒ်သိးလၢကစၢ်စီၤပၤမး တၢ်လဲၤဖဲလဲၣ်တဲဝဲ, အၢဒီးကစၢ်စီၤပၤဒုးအိၣ်မၢတဲဝဲနီၤ, ကဲနီၤ တထံၣ်ညါန့ၣ် ပှၤက့ၤကိးန့ၢ်ဝဲလၢ နတဲကစၢ်စီၤပၤန့ၣ် ကဲ တဲဝဲကစၢ်စီၤပၤဧၢနီၤ, ဖံသးပှၢ်အိၣ်တဂၤ ဟဲဟးလၢနအိၣ်ဝဲတဲဝဲ, မ့ၢ်ပှၤတဂၤဒုး မ့ၢ်အိၣ်အခီၣ်ထံးခီၣ်ဘိဖဲလဲၣ်ဒုးနီၤ ယထံၣ်ဘၣ်နီတဘျီယံၤဘၣ်တဲဝဲ, ဘၣ်ဃးလၢပအိၣ်ပတၢ်လီၢ်တၢ်ကျဲသ့ၣ်တဖၣ်ဒီးနီၤ ပှၤဟဲတတုၤနီတဘျီယံၤဘၣ်, ဟ့ၣ်နတၢ်န့ၣ်ပျဲၢ်ဖိဘီၣ်ဖိ, မ့ၢ်ပှၤဂ့ၤပှၤဝါယၤခဲကီးဘၣ်ဒီးလၢ ဒီးတကူဒီးတကးဒ်နမၤဘၣ်ဖဲလဲၣ်တဲဝဲ, ဒီးသ့ၣ်ညါမးန့ၣ် နဟဲကွၢ်ဒ်သိးလၢနကစၢ်မဲာ်မးတဲဝဲ, တထံၣ်ညါန့ၣ် ကစီၤပၤန့ၣ် လဲၤဃီၤဝဲဒၣ်လၢကစၢ်န့ၣ်နီၤ, လဲၤဃီၤဝဲဒၣ်လၢကစၢ်ဒီး လဲၤကွၢ်ဃီၤဒၣ် ဒီးတဲဝဲဖံ နအိၣ်ဒီးနဟဲဖဲလဲၣ်တဲဝဲနၤ, အၢ တဲဝဲသးအိၣ်သးဟဲတဝီတဘိးဘၣ်တဲဝဲ, ဒီးနဟဲလၢယအိၣ်ဒီးနတၢ်လိၣ်တၢ်ထါအိၣ်မနုၤဒီးလဲၣ်နၤတဲဝဲ, အ့ တဒံးဘၣ်ဂၤဘၣ်အံၤနီၤ, ဘၣ်ဃးလၢယလံၤဖိတဂၤန့ၣ်ဒီး မ့ၢ်ဟဲကးနၤလၢနဖိမုၣ်န့ၣ်မးတဲဝဲ, ဒီးခါကန့ၣ်ဒီး ယဟဲလၢကျဲဒီးတဘျုးနံၤတဘျုးသီညါ ဒီးခါကန့ၣ်ဒီးယဟဲတုၤလံတဲဝဲ, နဟဲတဲဒၣ်န့ၣ်မ့ၢ်အမူနီၢ်ယၤတဲဝဲ, အဒုးတဲဝဲဖံ အၢ ယဟဲတဲအမူနီၢ်လီၤ ယၤဒုးနီၤ ယတမ့ၢ်လၢယကဲဒီးတကူဒီးတကးဘၣ်နီၤ ယကဲပှၤကညီလီၤတဲဝဲ, ယကတဲနၤလိၤလိၤလီၤ, ခါကန့ၣ်ဒုးမၤတဘၣ်ဘၣ်တၢ်လၢယလံၤဖိတဂၤန့ၣ်နီၤ, မၢလီၤယၤအသိးန့ၣ်ဒီး ယဘၣ်ဟဲလီၤနီၤ, ဂ့ၤလံနီၤ တၢ်မ့ၢ်တၢ်ယဖိမုၣ်တဂၤဒုး ပှၤနီၤ ကဟးလၢတၢ်ချၢအဂီၢ်ဒုးနီၤ ပှၤတညီဘၣ်နီၤ, ဘၣ်ဃးလၢ ပှၤကူပှၤကညီဒီးအိၣ်ဖဲသ့ၣ်တဖၣ်ဒီး ပှၤဟဲတတုၤနီတဘျီယံၤဘၣ်, ဒီးနဲဒၣ်ဒုးနဟဲတုၤဒုးနီၤ တလိၣ်ဘၣ် လၢခဲမုၢ်ဆ့ၣ်မးဒီး ယကသံကွၢ်နၤလၢယဖိမုၣ်ဒ်တဲဝဲ, တၢ်မ့ၢ်တၢ်လၢယလံၤဖိနီၤ ယကတဲနၤလိၤလိၤတဲဝဲ ဖိဒိၣ်စီၤပၤဧၢ, ယလံၤဖိနီၤ တမ့ၢ်ကဲပှၤကူပှၤကညီဘၣ်နီၤ ယလံၤဖိဒီးကဲဒၣ်လၢချံးဖိတဘ့ၣ်လီၤတဲဝဲ, တၢ်လၢအမိၢ်အိၣ်ဖျဲၣ်လီၤလၢအနီၢ်ဆံးခါန့ၣ်ဒီး ကဲဝဲဒၣ်ချံးဖိတဘ့ၣ်ဒီးအိၣ်ဝဲတုၤခါလီၤတဲဝဲ, ဒီးအမိၢ်အပၢ်တဟဲအီၤနၤန့ၣ်တဲဝဲ, အၢ အမိၢ်အပၢ်ဒီးနီၤ ပှၤမ့ၢ်အတၢ်သံတဖၣ်ယံာ်လံတဲဝဲ အခိၣ်ဃိန့ၣ်ဒီး ယဘၣ်ကွၢ်ဖိၣ်ဃဲက့ၤဝဲဒၣ်တုၤလၢခါန့ၣ်န့ၣ်တဲဝဲ အၢ ဂ့ၤလံ မ့မ့ၢ်ယၤန့ၣ်ဒုးတဲဝဲ မုၢ်ဂၤနီၤ နမံတ့ၢ်တပှၤဖဲအံၤတဲဝဲ, လၢမုၢ်ဆ့ၣ်ထီၣ်မးဒီး ကဲဝဲဒ်သိးလၢ မ့ၢ်ဘၣ်ဃးလၢယဖိမုၣ်ဒုးနီၤ ယကစးန့ၢ်နၤတဲဝဲ, ယကမ့ၢ်ဟဲထီၣ်တဲတကိးဒၣ်ဒီးနၤလံတဲဝဲ, အၢဒီးနီၤ တထံၣ်ညါန့ၣ်နီၤ ပှၤဝဲမံအိၣ်တကိးဝဲဒၣ်နတဲကစၢ်စီၤပၤဖဲန့ၣ်နီၤ, ဝဲမံအိၣ်တကိးဝဲဒၣ်ကစၢ်စီၤပၤဖဲန့ၣ်ဝံၤတဘျီညါနီၤ နလၢမုၢ်ဆ့ၣ်ထီၣ်ဒီးဝဲန့ၣ် ဝဲအီၣ်မ့ၤအီထံဒီးနတဲဒီး ဘၣ်ဃးလၢတံၢ်စီၤပၤတဝံၤလံနီၤ, အီၣ်မ့ၤအီထံဝံၤတဘျီညါန့ၣ်နီၤ ပှၤနီၤ တထံၣ်ညါန့ၣ်နီၤ ကစီၤပၤန့ၣ် က့ၤလီၤဝဲဒၣ်လၢအဖိမုၣ်အိၣ်န့ၣ်နီၤ, က့ၤလီၤဝဲဒၣ်လၢအဖိမုၣ်အိၣ်တဘျီညါန့ၣ်နီၤ က့ၤတဲဝဲဒၣ်အဖိမုၣ်န့ၣ်နီၤ ဖိမုၣ်ဧၢ အဒုးခါကန့ၣ်ဒုးနီၤ ဘၣ်ဃးလၢဖံသးပှၢ်န့ၣ်နီၤ ဟဲလၢနအိၣ်တဂၤတဲဝဲ, ဖံသးပှၢ်တဂၤဒုးနီၤ သးတထံၣ်ဘၣ်မဲာ်နါနီတဘျီယံၤဘၣ်တဲဝဲ, ဘၣ်ဒီးကဘၣ်မ့ၢ်ပှၤမဲာ်သီပှၤနါသီန့ၣ်လီၤတဲဝဲ ပှၤတဂၤ ဟဲလၢနအိၣ်ဒီးတဲဝဲ ပှၤလၢအလံၤဖိန့ၣ်အိၣ်တဂၤတဲဝဲ အလံၤဖိန့ၣ်အိၣ်တဂၤဒီး ခိၣ်ဃိန့ၣ် မ့ၢ်ဟဲကးန့ၢ်လၢနၤန့ၣ် ဒ်သိးလၢနဲဒၣ်တဂၤမး မ့ၢ်နဆိကမိၣ်ဒ်လဲၣ်, အလံၤဖိတဂၤန့ၣ်နီၤ တမ့ၢ်လၢကဲပှၤကူပှၤကညီဘၣ် ကစၢ်တဲဝဲဒၣ်လိၤလိၤလီၤ, အတၢ်ကဲလၢချံးလီၤတဲဝဲ. ပှၤတထံၣ်ညါန့ၣ် ကစီၤပၤဖိမုၣ်နီၤ ကနၣ်ထံယါယံၤဒီး အ့ဟ့ဒီးပှၤမ့ၢ်ဝဲလဲၣ်, ကဲလၢချံးဒုး ပကလဲၤအဲၣ်အီၤကလဲၣ်ဒီးတၢ်အံၤဒုးတဲဝဲ ပှၤဒီးပှၤကူပှၤကညီ ပှၤဒူဖိ ပှၤတဝီဖိ သထ့ဖိခွါ စီၤပၤဖိခွါမးဒီး ဒိၣ်တၢ်ဒီးဂ့ၤသံဝါသံဒီး မးဒီးတမၤဘူးဒီးတဲဝဲ, မၤဒီးလၢနတဲအလံၤဖိဒီးကဲဒီးလၢချံးဝဲဒုးနီၤ ပကလဲၤအဲၣ်ဒီးကလဲၣ် တၢ်တခါန့ၣ်ဒီး ယဘၣ်သ့ၣ်ညါ ယဘၣ်နၢ်ပၢၢ်လဲၣ်နၤ. ပှၤနတထံၣ်ညါဝဲန့ၣ် နပၢ်တဲအီၤဒီး မ့တမံၤမ့တမံၤဒီး နဟဲထီၣ်တဲတကိးဒၣ်ဒီးနဖံသးပှၢ်လံဒီးနီၤ, တထံၣ်ညါန့ၣ်နီၤ အဝဲဟဲထီၣ်ဝဲဒၣ်န့ၣ်, အဝဲဟဲထီၣ်ဝဲန့ၣ်နီၤ ပှၤဝဲဆ့ၣ်နီၤတဲအီၤဒီးဖံသးပှၢ်န့ၣ် ဃဲ ဃဲဃဲနီၤ, ဝဲဆ့ၣ်နီၤတဲဒၣ်ဃဲ ဃဲဃဲဝံၤတဘျီညါဝဲန့ၣ်နီၤ စံးဝဲဒၣ် ဒီးတဲဝဲဖံဧၢ ဒီးတၢ်လၢနလံၤဖိတဂၤဒီးနီၤ, ဒီးနတဲတမ့ၢ်အကဲပှၤကူပှၤကညီဒၣ်ဝဲ, ယလံၤဖိတဂၤဒီးတမ့ၢ်အကဲပှၤကူပှၤကညီဘၣ် ဒ်မ့ၢ်ဒၣ်, အကဲလၢချံးဖိတဘ့ၣ်လီၤ, အိၣ်လၢအကုၢ်ပူၤန့ၣ်လီၤ တဲဝဲ, တၢ်မ့ၢ်တၢ်ဒီးနီၤ ဖဲယတအိၣ်လၢဒီးယတအိၣ်လၢလီၢ်ဘၣ်ဆၢကတီၢ် ဖဲယဟးလီၢ်ခံန့ၣ်နီၤ, ယမ့ၢ်က့ၤဒ်သိးလၢဟံၣ်လၢဃီန့ၣ် နမ့ၢ်ဘၣ်ဃးလၢမ့ၤဖိထံဖိနီၤ တၢ်အီၣ်တၢ်အီန့ၣ်ဒုးနီၤ, မံလၢပှဲၤနီၤ တၢ်အီၣ်န့ၣ်အိၣ်ထဲအဝံၣ်လဲၤလဲၤလီၤ တဲဝဲ, အ့ဟ့နီၤ, ကစီၤပၤဖိမုၣ်န့ၣ် ကနၣ်ထံဒၣ်ဃဲတၢ်ဒုး လီၤတိၢ်လီၤဆီယဲနီၤ ဖံတဂၤဒုးတဲဒၣ်ဒုး, ကဲဖံ အဒုးတဲဝဲ, မ့တမံၤမ့တမံၤဒုးနီၤ ခါကန့ၣ်ဒုး ယကဘၣ်မၤဒ်သိးလၢတဲဝဲ သရၣ်ဒိးန့ၢ်သးထံၣ်ဧါဒုးတဲဝဲ, ဒီးကွၢ်လၢနၤလဲၣ်တၢ်လံၤမုၣ်တဲဝဲ, တၢ်ဖဲအခိၣ်ပူၤအဝ့ၢ်ပူၤနအိၣ်ဒီးနတဲတရူးတရၣ်လၢဒွးတၢ်လၢနတဲအယိအတီဒုးအိၣ်ညီခံဂၤသၢဂၤယဲနီၤ, ပှၢ်နီၤတထံၣ်ညါန့ၣ်နီၤ ဝဲကိးဃီၤဒၣ်နတဲတရူးတရၣ်လံနီၤ, ဝဲကိးဃီၤဒၣ်နတဲလၢသရၣ်သၢဂၤန့ၣ် ကဲ အဒုးတဲဝဲသရၣ်ဧၢ, ခါကန့ၣ်ဒုးနီၤ ဘၣ်ဃးလၢဖံသးပှၢ်တဂၤဒုးနီၤ, အလံၤဖိတဂၤဒုးတဲဝဲဒၣ်လၢတၢ်ကဲချ့ဒုး ခါကန့ၣ်ဒုး နဒွးန့ၢ်ပၠးထံၣ်ဧါ မ့ၢ်ဘၣ်အဲၣ်သ့ဧါ မ့ၢ်တဘၣ်အဲၣ်ဘၣ်ဟီဧါဒုးနီၤ, ခါကန့ၣ်ဒုးသးတယာ်တၢ်ခိၣ်တၢ်ခံဘၣ်ဘၣ်လဲၣ်နၤတဲဝဲ, အၢဒီး တဲဝဲမ့မ့ၢ်ကန့ၣ်ဒုးသးကဒွးနၤဒ်နီၤ, တထံၣ်ညါန့ၣ်နီၤ သရၣ်သၢဂၤန့ၣ်နီၤ ထီၣ်ဖိလၢသးခိၣ်ဒုးနီၤ, စးထီၣ်ဒွးလံနီၤ, ဒွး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 ဝဲန့ၣ်ဖျဲးသံနီၤ, စးထီၣ်ဒွးဒွးလၢသီတဝီဒီးနီၤ, ဝဲဒွးဒီးဒွးဒွးဒွးဝဲဖျဲးသံ စးထီၣ်ဒွးဒီးနီၤ, ဒွးဒီးဝဲဒၣ်ဖဲန့ၣ်န့ၣ်န့ၣ် ခံဝီသၢဝီယဲနီၤ, ဖဲတၢ်ခံဝီတၢ်သၢဝီန့ၣ် ဒွးဒၣ်ဝံၤလံနီၤ, ဝံၤတဘျီညါန့ၣ်နီၤ တၢ်ဆၢဟဲထီၣ်လံနီၤ, တၢ်ဆၢဟဲထီၣ်တဘျီညါန့ၣ် တဲပၠးဝဲဒၣ်စီၤပၤဖိမုၣ်န့ၣ်, ကဲ အဒုးတဲဝဲကစၢ်စီၤပၤဖိမုၣ်ဧၢနီၤ, ခါကန့ၣ်ဒုးတၢ်ဆၢဒုးအဆၢဟဲဖျါထီၣ်လံနီၤ, ခါကန့ၣ်ဒုးပကတဲပၠးနၤလီၤ တဲဝဲ, အၢ တဲတခီတဲဝဲ မုၢ်သးကနၣ်ဟူ မုၢ်သးကနၣ်တကဲလၢာ်လံဘၣ်တဲဝဲ, အအံၤ တဲဝဲ ဘၣ်ဃးလၢဖံသးပှၢ်အလံၤခွါတဂၤန့ၣ်နီၤ, အတၢ်ကဲလၢချံးဖိတဘ့ၣ်သ့ၣ်တဲဝဲ, နတဘၣ်လိၣ်ပာ်ဆံးဘၣ်နီၤ, တၢ်လၢချံးဖိတဘ့ၣ်န့ၣ်ဒုး ကဲဝဲဒၣ်ပှၤကညီပှၤပိာ်ခွါလၢဒိၣ်တၢ်ဂ့ၤဂ့ၤဝါဝါလီၤနီၤ, ကဲဝဲဒၣ်ဒ်သိးလၢတၢ်သူတၢ်ပှီၤနီၤ, ကဲဝဲဒၣ်ပှၤမူခိၣ်ဖိလီၤတဲဝဲ, နမ့ၢ်အဲၣ်ဒိးဒုးနီၤ, နမ့ၢ်အဲၣ်ဒိးဒုးပှၤ ခါဆူညါဒုးနီၤ နခူနဝ့ၢ်ဒုးနီၤ ကလဲၤထီၣ်ကလဲၤထီဒိၣ်နီတမံၤအလီၢ်ဒံးတဲဝဲ, ပှၤမ့ၢ်အမ့ၢ်ယၤန့ၣ်တဲယၤန့ၣ်, ကးဒီးဝဲဒၣ်လၢသီတဂၤဒီးတၢ်တဲဒီးကန့ၣ်နီၤ, ကးဝဲဒၣ်လၢကတၢၢ်တဂၤဒီးတၢ်တဲဒီးကန့ၣ်, တဲဝဲ မ့မ့ၢ်ကန့ၣ်ဒုးဂ့ၤလံနီၤ, ယမ့ၢ်ဘၣ်အၢၣ်လီၤ ယမ့ၢ်ဘၣ်အၢၣ်လီၤဒုးနီၤ တလိၣ်ဘၣ်နီၤ, ခါကန့ၣ်ဒုး ယကတဲဘၣ်လၢအဖံဒီး ယကမၢအဖံန့ၣ် ကတဲဘၣ်အီၤ, ယကတဲအီၤလၢမုၢ်နံၤမုၢ်သီအဝဲန့ၣ်ဝဲန့ၣ်နီၤ ဝဲန့ၣ်နီၤ ယကမၢဟဲလၢ ဘၣ်ဃးလၢယခူလၢယဝ့ၢ်ဒီး ယမ့ၢ်ဘၣ်ဖျီသးဒီးဒီး ယကဖျီသးဒီးအီၤတဲဝဲ, တထံၣ်ညါန့ၣ် ဝဲက့ၤဃီၤဝဲဒၣ်လၢနတဲဖံမုၣ်ကမဲအိၣ်န့ၣ်နီၤ, ဝဲက့ၤဃီၤဝဲဒၣ်လၢဖံမုၣ်ကမဲအိၣ်န့ၣ်ဒီး ဝဲတဲဝဲဒၣ်ဖံမုၣ်ကမဲန့ၣ် ဖံဧၢ အဒုးတဲဝဲ, ပှၤမၤတသ့မၤတဘၣ်ဘၣ်နီၤ နလံၤဖိတဂၤဒီး မ့ၢ်ကဲဒၣ်ဝဲလၢချံးဖိတဘ့ၣ်သ့ၣ်နီၤ တဘၣ်တၢ်နီတမံၤဘၣ်နီၤ, ခါန့ၣ်ဒုး ယအၢၣ်လီၤယတူၢ်လီၤလံနီၤ, ဒ်သိးလၢနီၤ မုၢ်နံၤမုၢ်သီအဝဲန့ၣ်ဒုးနီၤ မ့ၢ်ပှဲၤထီၣ်ညီတနွံဒုး ယမ့ၢ်တဲနၤလၢဟဲဒီးဟဲနီၤ, ခါန့ၣ်ဒုး ဒ်သိးလၢယတၢ်ဂ့ၢ်ဒုးအလီၤတိၢ်လီၤဆီဒုး တအိၣ်နီတမံၤလၢၤဘၣ်, ယၤဒုးနီၤ ပှၤပိာ်ခွါဒုးနီၤ ဟဲကးအဲၣ်ယၤဒုးလၢအပူၤကွံာ်ဒုးဒီဒူၣ်ဒီထၢ, ယတမၤဃုာ်နီတဂၤဘၣ်ဒီး လၢနဲဒၣ်တဂၤနီၤ နတဲလၢနလံၤဖိတဂၤဒုး လီၤတိၢ်လီၤဆီအခိၣ်ဃိန့ၣ်ဒုး မၤတသ့မၤတဘၣ်ဘၣ်, ယမ့ၢ်ဘၣ်အၢၣ်လီၤဒီး ယကအၢၣ်လီၤဒၣ်ဝဲနီၤ, တထံၣ်ညါန့ၣ် ဝဲစံးဘျုးစံးဖှိၣ်အစီၤပၤဖိမုၣ်န့ၣ်နီၤ ဖံမုၣ်ကမဲန့ၣ်နီၤ, ဝဲစံးဘျုးစံးဖှိၣ်ဝဲဝံၤတထံၣ်ညါဝဲန့ၣ်နီၤ မ့မ့ၢ်လၢစီၤပၤဖိမုၣ်န့ၣ်က့ၤလီၤက့ၤဝဲဒၣ်လၢနတဲအနူၢ်ပူၤဒီး အပၢ်န့ၣ် ပံးတံၢ်ဒီးဝဲဒၣ်အခံဖဲန့ၣ်ခရၣ်နီၤ, မ့မ့ၢ်လၢဖံသးပှၢ်န့ၣ် စံးဘျုးစံးဖှိၣ်ဝဲတံၢ်စီၤပၤန့ၣ် ကဲတံၢ်စီၤပၤဧၢ ခါကန့ၣ်ဒုး ယကဘၣ်က့ၤလီၤနီၤ, တထံၣ်ညါန့ၣ် ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤလီၤတုၤလၢလံာ်ခီၣ်ထံးဒီးမုၢ်ဟါန့ၢ်အီၤ, မုၢ်ဟါန့ၢ်အီၤတထံၣ်ညါန့ၣ်န့ၣ် အဝဲမံတ့ၢ်ဒီးဝဲဒၣ်ဖဲန့ၣ်တနၤနီၤ, မုၢ်ဝါထီၣ်ဒီး အဝဲစဲးဟးက့ၤဒီးဝဲဒၣ်န့ၣ် ဝဲဟးက့ၤဒီးဟးက့ၤ ဟးက့ၤဒီးဟးက့ၤနီၤ, ပမ့ၢ်တဲဒီးလၢအဖုၣ်တကပၤန့ၣ်နီၤ, ပမ့ၢ်တဲဒီးလၢအဖုၣ်တကပၤန့ၣ်နီၤ ဝဲဟးက့ၤဝဲဒၣ်တုၤလၢနတဲ အလံၤဖိန့ၣ်နီၤ, ပှၤအလံၤဖိတဘ့ၣ်န့ၣ် အိၣ်ခိးဝဲဒၣ်အဖံတဂၤန့ၣ်နီၤ, ထီၣ်ဘးလၢဒီဒီနွံနီၤ ပှၤတၢ်ဟးက့ၤတုၤယဲလီၤတထံၣ်ညါန့ၣ်နီၤ, လၢမုၢ်နၤခီဝဲန့ၣ်ဒီးပှၤနီၤ, ဖံမုၣ်ကမဲဒုးဟးက့ၤဒုးတၢ်ဘှံးတၢ်တီၤသးယဲနီၤ, ဝဲတနီၤတဲပၠးဝဲဒၣ်အလံၤဖိယဲဘၣ်နီၤ, ဝဲမံဒီးလၢမုၢ်နၤခီဒီးအလံၤဖိဒုး တၢ်ဒုးမံမီၢ်ဒီးလံနၤနီၤ, တၢ်ဒုးမံမီၢ်ဒီးကလဲၣ်ဖံတဲဝဲ, နလဲၤဃုန့ၢ်ယမါဒီးနဟးက့ၤတုၤလံဒီး နတပိၢ်နတတဲယၤနီတမံၤဒီး ပှၤတဲဝဲသးတယာ်တၢ်ခိၣ်တၢ်ခံဘၣ်ဘၣ်လဲၣ်နၤတဲဝဲဒၣ်အံၤ, အပှၤအံၤတဲဝဲဒုးတၢ်လံၤဖိနီၤ, တဲဝဲမၤသ့မၤတဘၣ်ဘၣ်နီၤ, တၢ်ဟးက့ၤဒုးနီၤ လီၤဘှံးလီၤတီၤယဲနီၤ, အိၣ်တကၠိဖိနီၤ, ဝဲနီၣ်ညါသးဖျိဒီးအ့နီၤ, တထံၣ်ညါန့ၣ် တုၤလၢဝဲနီၣ်သးတဘျီန့ၣ်ဒီး မုၢ်ဝါန့ၢ်အီၤယဲနီၤ, မုၢ်ဝါန့ၢ်အီၤတထံၣ်ညါန့ၣ် ဝဲတဲဝဲပှၤတၢ်လံၤဖိဧၢ, ခဲကနံၣ်န့ၣ်နီၤ မ့ၢ်ဘၣ်ဃးလၢစီၤပၤဖိမုၣ်ဒုးနီၤ, အၢၣ်လီၤအီလီၤနၤဒုး မုၢ်မုၢ်နီၢ်နီၢ်လီၤနီၤ, တၢ်မ့ၢ်တၢ်လၢမုၢ်နံၤမုၢ်သီမ့ၢ်ဘၣ်ခဲကီးဒုးနီၤ ပကဘၣ်လဲၤလီၤ တဲဝဲ. ဒီးဂ့ၤလံနီၤ, တထံၣ်ညါန့ၣ် ဝဲအိၣ်ဝဲဒီဖံလံၤခံဂၤန့ၣ်နီၤ, အိၣ်ဝဲဒၣ်ဖဲန့ၣ်ထီၣ်ဘးညါလၢတဲတနွံဧါ တနွံဘျဲၣ်ဧါယဲနီၤ, တထံၣ်ညါန့ၣ်နီၤ, မုၢ်နံၤမုၢ်သီဒုးဘၣ်လံနီၤ, တုၤလၢမုၢ်နံၤမုၢ်သီဘၣ်တဂီၤညါန့ၣ်နီၤ, ပှၤနီၤ မ့မ့ၢ်လၢဖံမုၣ်ကမဲအဝံၤထီၣ်ဝဲဒၣ်ဒီးထၢတဖျၢၣ်နီၤ, ကၠီၤထီၣ်ဝဲဒၣ်ဒီးအလံၤဖိလၢချံးဖိတဘ့ၣ်န့ၣ်, ကၠီၤထီၣ်ဝဲဒၣ်ဒီးအလံၤဖိလၢချံးဖိတဘ့ၣ်န့ၣ်နီၤ, ဆွံနုာ်နုာ်ဝဲဒၣ်လၢတဲအထၢၣ်ပူၤဒုးဃဲနီၤ, ဆွံနုာ်ဝဲဒၣ်လၢအထၢၣ်ပူၤတထံၣ်ညါန့ၣ်အီၤန့ၣ်နီၤ, ဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤတုၤလီၤလၢတဲသဝီပူၤတကုနီၤ, ဝဲကးဒီးဖံမုၣ်ကမဲ, ဒီးနကလဲၤဒီးဖဲလဲၣ်နၤ ပှၤခဲကနံၣ်ဒုး ယကလဲၤတ့ညါလၢယလံၤဖိဒီးယဲ တဲဝဲ, ယကလဲၤဒုးအဲၣ်မးလၢတဲဝဲလၢစီၤပၤဖိမုၣ်ဒံးတဲဝဲ, အါ နဟးတဲကြီတၢ်ကန့ၣ်ရ့ဖံ, မ့ၢ်နသးပှၢ်နလီၤတငဲၢ်ပျၢ်နခိၣ်နူာ်နမၤတၢ်လၢၤဘၣ်ဟီတဲဝဲ, အါ ယဟးတဲကြီတၢ်ဘၣ်တဲဝဲ, အဒုးတၢ်လံၤဖိနီၢ်ကီၢ်လီၤတဲဝဲ, မ်နကွၢ်လၢထၢၣ်ပူၤမးတဲဝဲ, ယကလဲၤဒုးအဲၣ် ဘၣ်ဃးလၢစီၤပၤဖိမုၣ်န့ၣ်ဒီးတဲဝဲ ဘၣ်ဃးလၢ ယလံၤချံးဖိတဘ့ၣ်တဲဝဲ, မ့ၢ်စီၤပၤဖိမုၣ်ကမၤနၤပျုၤ တၢ်ကဲချံးချံးဒီဘ့ၣ်ညါဒီး မတၤလဲၣ်ကမၤနၤ, ပှၤတထံၣ်ညါဒီး ပှၤတဲဆူးပှၤတဲဆါအံၤ ပှၤတဲသ့ၣ်နီၣ်ကစၢ်ဒီး တဆးနီၣ်ကုၤဘၣ်ဝဲလဲၣ်နီၤ, ဝဲလဲၤဟီန့ၣ် ပှၤဒူဖိပှၤတဝီဖိကျါ ကွၢ်ဝဲအ့ဟ့ဒီး ဖံသးပှၢ်တၢ်ဒုး မ့ၢ်အတဲလိာ်ကွဲဒီး မ့ၢ်အတဲတပှၢ်တၢ်လဲၣ် တၢ်ဒုးတယၤတၢ်ခိၣ်တၢ်ခံဘၣ်ဘၣ်လဲၣ်နီၤ, ပှၤကညီအဲၣ်ဒိးလဲၤထံၣ်ပၠးဝဲဒၣ်ယဲနီၤ, တထံၣ်ညါန့ၣ် ပှၤပၠးထီၣ်ဝဲဒီးဖံမုၣ်ကမဲခံန့ၣ်, လဲၤတုၤဒီးလၢသဝီလၢအဂၤဖျၢၣ်ဒီး ပှၤကးအီၤဒီးဖံဧၢ, ဒီးဖဲမုၢ်ကီၢ်တနွံန့ၣ် နဟးဒီးတၢ်တနွံညါန့ၣ်ဟဲဒီး, ဒီးနကလဲၤတုၤနက့ၤတုၤဒီးဖဲလီၤ နတၢ်အံၤတဲဝဲ နဝံၤဒီးထၢၣ်ဃာ်ညီဖျၢၣ်တဲဝဲ, ဒီးယတလဲၤဒံးဘၣ်ဂၤနီတပူၤဘၣ်အံၤတဲဝဲ, ယကလဲၤညီလၢနီၤ စီၤပၤ အခူအဝ့ၢ်ဒံး ဒီးမုၢ်နံၤမုၢ်သီဒီးဘၣ်လံတဲဝဲလၢ ယကဘၣ်လဲၤဒုးအဲၣ်လၢနတဲစီၤပၤအံၤ အဖိမုၣ်မးတဲဝဲ ဘၣ်ဃးလၢယလံၤချံးတဂၤအံၤတဲဝဲ, အါဖံ မ့ၢ်ပျုၤကအဲၣ်နၤ နလံၤဒီးကဲလၢချံးဒီး နကလဲၤဟ့ၣ်လၢစီၤပၤဖိမုၣ် စီၤပၤဖိမုၣ်ကမၤနၢ်ဝဲလဲၣ်နီၤ, ပှၤတဲနာ်က့သ့ၣ်န့ၣ် ဒုးဆးထီၣ်နၢ်ဘၣ် ဝဲလဲၤလီၤနီၤ, ဝဲလဲၤလဲၤဖဲန့ၣ်တဘျီဒီးလဲၤတုၤလၢတဲလ့ခီၣ်ထံးလံနီၤ, ပှၤဒူဖိပှၤတဝီဖိအိၣ်ဖဲန့ၣ်သ့ၣ်တဖၣ်နီၤ တၢ်ပၠးခံဒုးအိၣ်ညီဒီဒူၣ်ဒီထၢယဲနီၤ, တထံၣ်ညါပှၤအဲၣ်ဒိးထံၣ်ပၠးဝဲဒၣ်မးနီၤ မ့မ့ၢ်တၢ်မံၤမံၤနီၤ, ပှၤနီၤ တထံၣ်ညါဒီးထီၣ်ဝဲဒၣ်လ့လံနီၤ ထီၣ်ဝဲဒၣ်ဃီသွါန့ၣ်နီၤ, ထီၣ်တထီၣ် ထီၣ်တထီၣ်နီၤ ပှၤထီၣ်ဝဲဖးဖီန့ၣ်နီၤ, မုၢ်ထူၣ်န့ၢ်အီၤလံနီၤ မုၢ်ထူၣ်န့ၢ်အီၤဒီးအိၣ်ဘှံးအိၣ်သါနီၤ, အိၣ်ဘှံးအိၣ်သါအိၣ်တကၠိဖိဂၤန့ၣ် ဝဲစဲးထီၣ်ဒီးဝဲန့ၣ် ဝဲထီၣ်ထီၣ်တုၤလၢမုၢ်ဘၣ်လီၤဝဲန့ၣ်, လဲၤထီၣ်ဝဲဒၣ်တုၤနီၤ လဲၤထီၣ်ဝဲဒၣ်တုၤတထံၣ်ညါန့ၣ်ဒီးနီၤ ကဲ ဒီးဖဲလဲၣ်နၤဖံတဲဝဲ နဟဲတုၤဒုးမုၢ်ဘၣ်ယၤမးတဲဝဲ, အပှၤတၢ်လံၤဖိ တၢ်ဘၣ်ဟဲ တၢ်ဒုးဘၣ်စၢၤအိၣ်ညီတစဲးဖိယဲနၤတဲဝဲ, ဒီးလၢ မ့ၢ်ဘၣ်ဃးလၢတဲဝဲ နလံၤချံးဖိတဘ့ၣ်မးနဟဲကၠီၤတဲဝဲ, ဒီးသးလံၤလၢချံးဖိတဘ့ၣ်သးဟဲကၠီၤမးတဲဝဲ, အိၣ်မးလၢသးထၢၣ်ပူၤမးတဲဝဲ, ပှၤနီၤ တထံၣ်ညါန့ၣ် စီၤပၤကွၢ်လီၤဒၣ်အၢ ဒီးကမၣ်လံဒီး တဲဝဲယဖိမုၣ်တၢ်ဒုး ဟးအၢၣ်လီၤကြီတၢ်ဒုး ပှၤဆိကမိၣ်သးလၢတၢ်မူးလၢတၢ်နီၤဒီး တၢ်ဒုးမ့မ့ၢ်အခဲမုၢ်ဆ့ၣ်နီၤ ပကတ့ဃုာ်ပကဖျီဃုာ်လီၤဒီး မၤလီၤလၢချံးဖိတဘ့ၣ်ဒုး မၤလီၤကလဲၣ်နၤတဲဝဲတၢ် ပှၤတထံၣ်ညါန့ၣ် စီၤပၤနီၤ သူၣ်ဟးဂီၤသးဟးဂီၤယဲနီၤ, မ့မ့ၢ်လၢနတဲစီၤပၤတ့တၢ်န့ၣ်နီၤ ဖှဲဝဲလဲၣ်နီၤ နတဲချံးဖိတဘ့ၣ်န့ၣ်နီၤ နၢ်ဟူဝဲဒၣ်ကိးဖျၢၣ်ဒဲးလီၤနီၤ, တၢ်အံၤဒီးစီၤပၤတၢ်ဒုးနီၤ ယဟဲတုၤဒုးဒီး တဖံးလီၤတမၤလီၤပာ်တၢ်နီတမံၤဒီးကမၣ်လံယၤဒီးနီၤ, တထံၣ်ညါန့ၣ်နီၤ ပှၤ မၤတသ့မၤတဘၣ်ဘၣ်နီၤ, မ့ၢ်တဒုးအဲၣ်ယၤဘၣ်ဆိ, အဖိမုၣ်န့ၣ်ဒုးမၤတသ့မၤတဘၣ်ဘၣ်နီၤ, လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ပှၤနီၤ တထံၣ်ညါန့ၣ်ဒုးနီၤ မ့မ့ၢ်လၢနတဲချံးဖိတဘ့ၣ်နီၤ ဝဲစံၣ်ထီၣ်ဝဲဒၣ်တထံၣ်ညါန့ၣ်နီၤ ဝဲလိၣ်ကဲထီၣ်ဝဲသးလၢနတဲ ပှၤပိာ်ခွါလၢဒိၣ်တၢ်ဂ့ၤသံဝဲဂီၤတဂၤနီၤ တၢ်ကဲဒၣ်ပှၤမူခိၣ်ဖိဒီတဂၤညါအံၤနီၤ, တထံၣ်ညါန့ၣ်နီၤ ပှၤနီၤ ဝဲဟဲဃီၤဒၣ်လၢတၢ်ဃၢၤန့ၣ်နီၤ မ့မ့ၢ်လၢဖံမုၣ်ကမဲအီၤဒီး မ့မ့ၢ်လၢနတဲဖံသးပှၢ်ဒီး ကွၢ်လီၤဒၣ်လၢအထၢၣ်ပူၤန့ၣ်နီၤ, ကွၢ်လီၤဝဲဒၣ်လၢအထၢၣ်ပူၤဒီး ထံၣ်ကဒါလၢချံးဘ့ၣ်အိၣ်က့ၤထဲအကုတဘ့ၣ်ဒီးနီၤ, တထံၣ်ညါန့ၣ်အ့ၣ်ဒီး ပှၤလီၤတိၢ်လီၤဆီယဲနၤ, တထံၣ်ညါန့ၣ်နီၤ စီၤပၤဖိမုၣ်န့ၣ်ဟဲပၢၢ်ထီၣ်လံနီၤ, စီၤပၤဖိမုၣ်ဟဲပၢၢ်ထီၣ်ဒီးဖၢလီၤတဲဝဲ, နဟဲဝံနလံၤခွါ, ဒီးအံၤမ့ၢ်ယလံၤခွါအိၣ်မးထၢၣ်ပူၤတဲဝဲ, ကွၢ်လီၤဝဲဒၣ်ဒီး အိၣ်မးချံးဘ့ၣ်ဒီး အိၣ်ကညီထဲအကုတဘ့ၣ်ဒီး အိၣ်မူကွၢ်လၢညီဖဲလဲၣ်နီၤ, အိၣ်တကၠိဖိန့ၣ်နီၤ ဟဲပၢၢ်ထီၣ်လံနီၤ, ဟဲပၢၢ်ထီၣ်တထံၣ်ညါဒီး စီၤပၤကွၢ်လံနီၤ ပှၤဒူဖိပှၤတဝီဖိဖဲန့ၣ်သ့ၣ်တဖၣ်ဒီး ခးအီၤလၢာ်ဒီး အ့ၣ်ဟ့ၣ်ဒီး ပှၤပိာ်ခွါတၢ်ဒုး တမ့ၢ်ပှၤပိာ်ခွါယိယိဖိမး ပှၤပိာ်ခွါတၢ်ဒုး ပှၤတၢ်ဒုး ပ တၢ်သူတၢ်ပှီၤဖိဒီတဂၤညါန့ၣ်နီၤ ပှၤနီၤ ဒိၣ်တၢ်ဒုးနီၣ်ဂ့ၤသံဝၣ်ဂီၤနီၤ ပှၤစီၤပၤကွၢ်န့ၣ်ဒုး မၤတသ့မၤတဘၣ်လၢၤဘၣ် ကဲပျဲၢ်ဖိဘီၣ်ဖိ ခါကန့ၣ်ဒုးတဲဝဲပှၤကတဲာ်ကတီၤပာ်က့ၤတၢ် ဘၣ်ဃးလၢတၢ်အီၣ်တၢ်အီဟီနီၤ ခါကန့ၣ်ဒုးတဲဝဲ ပှၤဆိကမိၣ်သးလၢဖံသးပှၢ်တၢ်ဒီး ဟးတဲလံၣ်တၢ်ဒီး လၢဒုးဆိကမိၣ်သးမ့မ့ၢ်လၢချံးတပှၢ်တၢၢ်ဒုးနီၤ တဒုးအဲၣ်ဘၣ်ဒီး တၢ်ဒုးတမ့ၢ်ချံးလၢၤဒုး ပှၤနီၤ ပှၤကစီၤပၤဒုးနီၤ ကစၢ်မဲာ်စးညီတစဲးဖိယဲနီၤ ကဲနီၤ တထံၣ်ညါန့ၣ် ပှၤမၤလီၤပာ်ဝဲဒၣ်တၢ်အီၣ်တၢ်အီဒုး မ့မ့ၢ်တၢ်တနံၤညါဒုးတဲဝဲတချုးတၢ်ခံလၢၤဘၣ်နီၤ တချုးတၢ်ခံလၢၤဘၣ်သ့ၣ် တဘၣ်တၢ်နီတမံၤလၢၤဘၣ် လၢခဲမုၢ်ဆ့ၣ်ဒီးတနံၤမးနီၤ တုၤလၢစီၤပၤဖိမုၣ်ကွၢ်ဃီၤဝဲဒၣ်န့ၣ်ဒုး ပှၤနီၤ သူၣ်အိၣ်သးအိၣ်ဝဲဒၣ်တဘျီဃီန့ၣ်နီၤ ပှၤနီၤ တထံၣ်ညါန့ၣ် စီၤပၤန့ၣ် မၢလီၤဝဲပျဲၢ်ဖိဘီၣ်ဖိန့ၣ်မး ကတဲာ်ကတီၤပာ်တၢ်အီၣ်တၢ်အီဒီးဝံၤလံနီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပာ်ကဒုးတ့ပာ်ကဒုးဖျီဝဲဒၣ်လၢနတဲ ချံးဖိတဘ့ၣ်န့ၣ်ဒုး လၢနတဲစီၤပၤဖိမုၣ်လီၤနီၤ တထံၣ်ညါန့ၣ်နီၤ ပှၤနီၤ ပှၤဒူဖိပှၤတဝီဖိဒုး ဟဲကွၢ်ဒၣ်ဒီဒူၣ်ဒီထၢ အ့ဟ့ဒီး တထံၣ်ဘၣ်နီတဘျီဒီး ချံးချံးအဲၣ်မးလၢပှၤကညီဒီးနီၤ တထံၣ်ညါန့ၣ် ပှၤနီၤ မ့မ့ၢ်လၢနတဲ ချံးဖိတဘ့ၣ်နီၤန့ၣ် လဲၤထီၣ်ဆ့ၣ်နီၤအိၣ်ဒၣ်လၢနတဲစီၤပၤဖိမုၣ်ကပၤန့ၣ်ဃဲနီၤ ပှၤနီၤ တထံၣ်ညါန့ၣ်ဝဲန့ၣ် မ့မ့ၢ်လၢအဖံသးပှၢ်တၢ်နီၤ ထံၣ်ဘၣ်က့ၤဝဲဒၣ်လံၤဖိယါန့ၣ်နီၤ သူၣ်ခုသးခုယဲနီၤ တၢ်လၢအကစၢ်မးတထံၣ်ဘၣ်ဝဲနီတဘျီနီၤ အိၣ်ဝဲဒၣ်လၢဟးဝံဝဲဒၣ်လၢထၢၣ်ပူၤကါန့ၣ်ဒီးနီၤ တထံၣ်ညါန့ၣ်နီၤ ပှၤနီၤ စီၤပၤဒုးနီၤ မၤတသ့မၤတဘၣ်လၢၤဘၣ် ဘၣ်ဒုးဖျီဘၣ်ဒုးတ့ဘၣ်ဒုးခါဝဲဒၣ်လၢနတဲချံးဖိတဘ့ၣ်န့ၣ်နီၤ ဒုးတ့ဒုးခါဝဲဒၣ်ဒုးနီၤ ပှၤနီၤ စီၤပၤဒုးနီၤ သူၣ်ခုသးခုနီၤ န့ၢ်ဘၣ်မၤလၢပှၤသူပှၤပှီၤယါန့ၣ်နီၤ မၤဘူၣ်ဝဲဒၣ်ဖဲန့ၣ်ဒုးနီၤ နတဲသၢနံၤတသၢနၤလၢပှဲၤပှဲၤယဲလီၤနီၤ ဖဲတၢ်သၢနံၤတၢ်သၢနၤန့ၣ်နီၤ ပှၤစီၤပၤဒုးနီၤ မၤဘူၣ်မၤဘါတဝံၤလၢာ်လံနီၤ မၤဘူၣ်မၤဘါဝံၤလၢာ်တဘျီညါန့ၣ်နီၤ ဒူဖိတဝီဖိလၢအိၣ်လၢနတဲ ချံးဖိအတဝီဒုးန့ၣ်က့ၤကဒါက့ၤဝဲဒၣ်လၢနတဲလၢအဒူအတဝီန့ၣ်နီၤ မ့မ့ၢ်လၢနတဲဖံသးပှၢ်ဒီးနတဲအလံၤချံးဖိတဘ့ၣ်န့ၣ်န့ၣ်နီၤ ကဲ အအံၤဒုးတဲဝဲ ဖံဧၢနီၤ မ့ၢ်ဘၣ်ဃးလၢနၤဒုးတဲဝဲ နကဘၣ်အိၣ်က့ၤဒီးယၤဖဲလီၤနီၤ နကဘၣ်အိၣ်က့ၤဖဲလီၤတဲဝဲ မ့ၢ်ဘၣ်ဃးလၢ နဒၢးနလီၢ်လံၤန့ၣ်နီၤ နတလိၣ်က့ၤအိၣ်လၢၤဘၣ်နီၤ နအိၣ်ဖဲဒုး လၢခူပူၤလၢဝ့ၢ်ပူၤန့ၣ် နအိၣ်မုာ်ဒၣ်ဟီတဲဝဲ နဘၣ်လိၣ်ဖံးနဘၣ်လိၣ်မၤနီတမံၤလၢၤဘၣ် လၢချံးကုတဘ့ၣ်န့ၣ်ဝဲန့ၣ်နီၤ တထံၣ်ညါန့ၣ်နီၤ မ့မ့ၢ်လၢနတဲအလံၤချံးဖိန့ၣ်နီၤ ပာ်ဃာ်က့ၤဝဲဒၣ်ကနၤ တဲဝဲဖံဧၢနီၤ မ့ၢ်ဘၣ်ဃးလၢယကုတခါအံၤတဲဝဲ ပာ်ဃာ်န့ၢ်ယၤမ့ၢ်မုာ်နီၤတဲဝဲ ဒုးတဲဝဲအိၣ်ဒၣ်ဝဲဖဲနအိၣ်န့ၣ်နီၤ မ့မ့ၢ်လၢသးဒုးဘၣ်ဒီးတုၤလၢသးအိၣ်ဒီးသးဖိသးမါလံတဘျီညါဒုးနီၤ သးတက့ၤဝဲနုာ်လၢၤဘၣ်နီၤ သးကအိၣ်က့ၤဒီးသးဖိသးမါတုၤလၢတဲဝဲ တုၤလၢသးသံလီၤနီၤ အၢဒီးနီၤ တထံၣ်ညါန့ၣ်နီၤ ပှၤနီၤ တုၤလၢဖံမုၣ်ကမဲန့ၣ်နီၤ ပှၤထံၣ်က့ၤဝဲအလံၤဖိကါန့ၣ်ဝဲဒီးကစၢ်န့ၣ်နီၤ သူၣ်မုာ်သးမုာ်ဝဲဖးဒိၣ်နီၤ ဖီၣ်ဟုတ့ၢ်က့ၤဒၣ်ဒီးအလံၤဖိန့ၣ် ပှၤတဲဝဲတၢ်လံၤဖိနီၤ ဆိကမိၣ်သးလၢနၤဒုးနမၤသးဖံမဲာ်လံဧါဒီး ဘၣ်နီတမံၤဘၣ် ဖံတဲဝဲ တထံၣ်ညါန့ၣ် တုၤလၢဝဲအဲၣ်ဘၣ်က့ၤဝဲဒၣ်ဒီးစီၤပၤဖိမုၣ်တဘျီညါန့ၣ်နီၤ ဘၣ်ဃးလၢစီၤပၤအခူအဝ့ၢ်န့ၣ်နီၤ ပှၤနီၤ ဝဲတ့ဒိၣ်ထီၣ်တ့ထီထီနီၤ ဝံၤတဖျၢၣ်န့ၣ်လီၤဘီလီၤမုၢ်နီၤ ပျဲၢ်ဖိဘီၣ်ဖိနီၤ အိၣ်ဝဲအါထီၣ်မးအါထီၣ်နီၤ အါထီၣ်မးအါထီၣ်နီၤ ပှၤနီၤ ထံၣ်ညါဒုးဘၣ်ဃးလၢနတဲချံးဖိတဘ့ၣ်န့ၣ်နီၤ မံၤဒိၣ်သၣ်တုၤနီၤ တုၤလၢအဲၣ်ဘၣ်ဒီးစီၤပၤဖိမုၣ်ဒီးစီၤပၤန့ၣ်နီၤ ပာ်ဒိၣ်ပာ်ထီယဲနီၤ တၢ်ကဲတၢ်သူတၢ်ပှဲၤနီၤ ပှၤနီၤ တထံၣ်ညါန့ၣ်နီၤ ဒ်သိးလၢအဖံသးပှၢ်တၢ်ဟီန့ၣ် အိၣ်ဘၣ်က့ၤဝဲဒၣ်လၢနတဲမုာ်မုာ်ခုၣ်ခုၣ်နီၤ လၢခူပူၤလၢဝ့ၢ်ပူၤန့ၣ်နီၤ တဘၣ်လိၣ်ဖံးတဘၣ်လိၣ်မၤနီတမံၤလၢၤဘၣ်နီၤ ကွၢ်ဝဲဒၣ်အလံၤဖိတၢ်ဒီး တုၤလၢနတဲအလံၤဖိန့ၣ်နီၤ ထီၣ်ပှၢ်ဒီးအဲၣ်ဖိအဲၣ်မါဝဲဒၣ်နီၤ အိၣ်ဃူအိၣ်ဖိးက့ၤဝဲဒၣ်ဖဲန့ၣ်နီၤ ကတၢၢ်ဝဲဖဲအံၤနီၤ ပှၤဒီမိၢ်ဝၤခံဂၤလၢနီၤ အိၣ်ဖျဲၣ်လီၤပၢၢ်လၢချံးဒီး အဖံသးပှၢ်န့ၣ် ဘၣ်ကွၢ်ဒိၣ်ထီၣ်က့ၤအီၤန့ၣ်နီၤ အဂ့ၢ်အကျိၤဒုးနီၤ ကတၢၢ်ဖဲလီၤ တမူတကိး မုၢ်ဂၤဖးတံၢ်နီၤ ဖံဖံဖုဖုနီၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်နီၤ သုမ့ၢ်အဲၣ်ဒိးကနၣ်တၢ်လၢပျၢၤဒ်လဲၣ်ဒ်လဲၣ်နီၤ သုဟဲကွဲးလီၤလၢ comment ပူၤဒီးနီၤ တသ့ဖဲသ့နီၤ ပကဟဲတဲပၠးက့ၤသုနီၤ မ့ၢ်ဘၣ်ဃးလၢနတဲ ပှၤဒီမိၢ်ဝၤခံဂၤလၢအိၣ်ဖျဲၣ်လီၤဖိလၢချံးနီၤ အဖံသးပှၢ်ကွၢ်ဒိၣ်ထီၣ်န့ၢ်က့ၤအီၤဒုးနီၤ အဂ့ၢ်အကျိၤဒုးကတၢၢ်ဖဲလီၤနီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါမၤထီအီၣ်ထီကိးဒံနီၢ်ဂၤဒဲးန့ၣ်မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤ. တၢ်ဘျုး.